Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒုး ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး Saw Karen Storybook န့ၣ်, အဃိန့ၣ်ဒီးပှၤတကတီၢ်ညါဒုးန့ၣ် ယကဟဲက့ၤတဲကတၢၢ်န့ၢ်က့ၤသုလၢ မိၤဆိဖးဒိၣ်ဖုမ့ၢ်ထီၣ်, မိၤဆိဖးဒိၣ်ဖုမ့ၢ်ထီၣ်နီၤ အဝဲန့ၣ် ကဲဝဲဒၣ်အကတၢၢ်တကူၣ်, အဃိန့ၣ်ဒီးတချုးလၢပလဲၤလၢတၢ်တဲဒံးဘၣ်ဒုးဒီး သးအိၣ်ဃ့သကွံကညးဘၣ်လၢ ပှၤဒိကနၣ်တၢ်ဖိလၢပှၤဘၣ်အိၣ်ခိးတၢ်ယံာ်အိၣ်ခိးတၢ်ထီသ့ၣ်တဖၣ်အဂီၢ်, မ့မ့ၢ်လၢပှၤအိၣ်ခိးတၢ်တနီၤနီၤအဂီၢ်ဒုး ကထီၣ်ဘးမၤသးလၢ တဘျုးနံၣ်ဒံးအသးနီၤ လၢယလီၤမၢ်တၢ်ဟုၣ်သုန့ၣ် ဘၣ်ဆၣ်သနာ်က့ဒီး လၢပှၤတခီကနၣ်တၢ်ဖိသ့ၣ်တဖၣ်အဂီၢ်ဒုး တသီဒီးခံသီလီၤ. အဃိန့ၣ်ဒီး တမံၤဂ့ၤတမံၤဂ့ၤ တၢ်တၢ်မ့ၢ်သးမဟါကအုတတီၢ်ခံတီၢ် တၢ်သၢသီအတီၢ်ပူၤန့ၣ်န့ၣ် ယတချုးတဒါအါဘၣ်, အဝဲတမ့ၢ်လၢယတချုးတဒါဒံးအဂုၤအဂၤဘၣ်, ယဘၣ်ဟးထီၣ်ဟးလီၤအိၣ်တစဲးဖိ, ဘၣ်ကွၢ်လံာ်ကွၢ်ကါတစဲးဖိ အဃိန့ၣ်ဒီးတချုးတဒါဘၣ်, တၢ်မ့ၢ်သးတကတီၢ်ညါဒုး ပကဟဲက့ၤတဲကဒါက့ၤလၢ တၢ်လ့ပျၢၤတခီန့ၣ်လီၤ. အဃိန့ၣ်ဒီးပတမၤယံာ်မၤနီၢ်ပသးဘၣ်, ကၠီညါလီၤဖုတၢ်ခါထီဘုတစဲးဖိ, အဃိန့ၣ်ဒီး အစီလံအစီလံလီၤ. အဃိန့ၣ်ဒီးပကလဲၤကဒါက့ၤလၢ ဖုမ့ၢ်တီအဂ့ၢ်အကျိၤအကတၢၢ်တတီၤန့ၣ်လီၤ. ပှၤနၤတဘျီန့ၣ် နတၢ်တဲဝဲပှၤ နဖးမ့ၢ်တီသု နီၢ်ဒီးပှၤတဝီသးပှၢ်ဖိခွါတဂၤဒီးအယီၤဖးတဂၤန့ၣ် အသုသ့ၣ်န့ၣ်ဟဲက့ၤ, ဟဲက့ၤဟဲက့ၤ ပမ့ၢ်တဲလၢအဖုၣ်န့ၣ် ပှၤသုသ့ၣ်သၢဂၤန့ၣ် ဟဲက့ၤဝဲတုၤမးလၢအဒူသဝီနၤ, ပှၤဟဲက့ၤဝဲတုၤလၢအဒူသဝီလီၤဒုးတဲဝဲတသ့လၢၤဘၣ်, နပှၤ နကနၣ်န့ၣ် အဒံၣ်ဖိဖိလံၤတကျးန့ၣ် ပှၤပထံၣ်ဒီးန့ၣ်သူၣ်ခုသးခုဝဲဒိၣ်ကတၢၢ်လီၤနၤဧၢ, တဘျီန့ၣ်ဒီး ပှၤနၤဟဲက့ၤန့ၣ်အိၣ် ဒီးတၢ်မ့ၢ်သးတၢ်တဲဝဲမ့မ့ၢ်လၢ ဖးမ့ၢ်တီန့ၣ်န့ၣ် ပှၤကစၢ်ဒုးတၢ်တဲဝဲအဖိခွါန့ၣ် တၢ်တဲအဖိခွါအိၣ်လၢ အဖိခွါတဒါတဂၤနၤဧၢ, အဖိဒုးအိၣ်ပှဲၤပှဲၤဂၤပှဲၤဂၤဘၣ်တတဲဖျါဘၣ်, တၢ်မ့ၢ်သးအဖိန့ၣ်လၢ အတဒါတဂၤ, အဖိခွါတဒါတဂၤန့ၣ်န့ၣ် တၢ်တဲဝဲပှၤအတၢ်နၢ်လိၤက့ၤနၤဧၢ လၢအသုဒီပုၢ်ဝဲၢ်ကျါန့ၣ်န့ၣ် အဖိခွါတဒါတဂၤန့ၣ် ပှၤဖုမ့ၢ်တီန့ၣ် အဲၣ်ဝဲဒိၣ်တကဲးနၤဧၢ, အဲၣ်ဒိၣ်ဒုးဒိၣ်ကိးဂၤ တၢ်မ့ၢ်သးဒုး ပှၤပှၤတဒါဒုးနသ့ၣ်ညါတၢ်လီၤ ပှၤတၢ်အဲၣ်အီၤဒိၣ်တကဲးနၤဧၢ, အဃိန့ၣ်ဒီး ဖဲန့ၣ်အခါန့ၣ် အဖိခွါတဒါတဂၤန့ၣ် သးနံၣ်န့ၣ်အိၣ်ဒီးလံ နံၣ် 10 ဘျဲၣ်ဘျဲၣ်, 13 နံၣ် 14 နံၣ်ဖဲန့ၣ်, အဃိန့ၣ်န့ၣ် ပှၤမ့မ့ၢ်လၢဖးမ့ၢ်တီန့ၣ် တၢ်တဲဝဲအဝဲဖဲးအီၤဝဲခုးတလီၤက့ၤ အဒံၣ်အဖိအဖိအလံၤဒုးဖဲးခုးဖဲးသ့ၣ်ဒုးခုးဖဲးလီၤ တၢ်မ့ၢ်သးအဝဲန့ၣ် တဲဝဲကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, တဘျီညါဒုးနီၤ မၤက့ၤတၢ်ဖံးတၢ်မၤ ဘၣ်ဃးလၢကွၢ်ခိၣ်ကွၢ်ကျီၢ် ကွၢ်ထိၣ်ဘုၣ်ထိၣ်ဖီဆီ ကွၢ်ဆၣ်ဖိကီၢ်ဖိလၢအဂုၤအဂၤ မ့မ့ၢ်လၢသးအံၤဒ်န့ၣ် သးဒုးနီၢ်သးပှၢ်ဒုးပှၢ်ဒီးလံ တၢ်မ့ၢ်သးဒုးပှၢ်မၤကဲလဲၣ်ကဲဂဲၤကဲလီၤ တၢ်ကျီၢ်နီၣ်ဖျးမံၤန့ၣ် တၢ်မ့ၢ်သးမ့မ့ၢ်လၢဘၣ်ကူၣ်ဘုကူၣ်ဟုဒ်န့ၣ် သးတတဲဒံးဘၣ်မး ခဲခဲဒုးနီၤ ဘၣ်လၢတၢ်ကျီၢ်နီၣ်ဖျးမံၤအဃိန့ၣ်ဒီးသးဒီး သးဖိဒိၣ်ခွါတဂၤအံၤန့ၣ် ဒီးသးဖိခွါတဒါန့ၣ် ပကလဲၤထီၣ်လၢခုး တနွံခံနွံဧါ ပကဟဲက့ၤတဘျီ တနွံခံနွံပကဟဲက့ၤတဘျီ ဒီးဒံၣ်ဖိဖိမါကျါဒီးအၢသ့ၣ်ညါနၤ ပှၤဖုပှၤကွၢ်နၤသ့ တဘျီဘျီဒုးပှၤ ပမ့ၢ်တဲလၢအဖုၣ်န့ၣ် နတၢ်တနံၤန့ၣ်န့ၣ် ဖးမ့ၢ်တီန့ၣ် အဝဲလဲၤထီၣ်ဝဲလၢဖၠၣ်နၤဧၢ, လဲၤထီၣ်လၢဖၠၣ်လီၤဒုးပှၤ တဲသကိးတၢ်ဒီးသီခါပာ်ဖဲန့ၣ်တပၤန့ၣ်မုၢ်နီၤ, တဲဝဲဘၣ်ဃးလၢအတၢ်ကူၣ်တၢ်ဖးတရၢန့ၣ်သု တဘျီန့ၣ် ပှၤသီခါပှၢ်တပၤတဲ သ့သု, အဝဲကွၢ်ဖဲနကစၢ်လီၤ. ဒီးမ့ၢ်ကဲဒီးနဖိခွါဖးဘီၣ်သိၣ် လၢဘီၣ်သိၣ်ဖးပိာ်ဃဲတဒုန့ၣ်မး နကကွဲဘၣ်, သးကဘၣ်ကွဲ တဘျီန့ၣ်တၢ်တဲဝဲပှၤက့ၤလီၤဝဲဟါခီန့ၣ် ကတဲာ်ကတီၤထီၣ်ဝဲသးမုၢ်မုၢ်နီၢ်နီၢ်တုၤလၢ ဂီၤခီတဘျီန့ၣ် ဝံထီၣ်ဝဲဘံဘ့ၣ်ခါသးဒီး အသုသ့ၣ်သၢဂၤဒီးဘီၣ်သိၣ်တဒုန့ၣ်လဲၤဝဲလၢခုးပူၤန့ၣ်, တၢ်တဲဝဲလဲၤဝဲခုးဒုးပှၤကဘၣ်2 နၣ်ရံၣ် 3 နၣ်ရံၣ်ကျဲညါ, တဘျီန့ၣ်လဲၤဒီးလဲၤ လဲၤဒီးလဲၤလဲၤ ပမ့ၢ်တဲလၢအဖုၣ်န့ၣ် ပှၤလဲၤဝဲတုၤ မးလၢဖုမ့ၢ်တီဖးမ့ၢ်တီန့ၣ်အခုးဒဲန့ၣ် တုၤလၢလဲၤဝဲတုၤလၢအခုးဒဲတဘျီဘျီန့ၣ်ဒီး ပှၤနကနၣ်န့ၣ် နတဲအီၤကဲ ဖိဒိၣ်သးဆိကမိၣ်ဒုး ဘၣ်ဃးလၢနၤတဂၤဒ်န့ၣ် နဟဲပျၢ်သးခံဒုးနီၢ်နတၢ်လိၣ်ဘၣ်လီၤဒီးဒုးသးသ့ၣ်ညါလီၤ. ဘၣ်ဆၣ်သနာ်က့န့ၣ် ကဲသးကကွၢ်နစုတိၤတစဲးဖိ ဘၣ်ဒီးဖးမ့ၢ်တီန့ၣ် တၢ်သ့တၢ်ဘၣ်အိၣ်ယံၤလၢသု, ဖးမ့ၢ်တီန့ၣ် အဝဲကွၢ်လီၤဝဲအစုဃဲဃဲ, အါအါပှၤအံၤဒ်န့ၣ် အတၢ်အိၣ်မူခါဆူညါကကဲပှၤဂ့ၤပှၤဝါပှၤဒိၣ်ပှၤထီလီၤမုၢ်, အကွၢ်ကဒီးလၢအဖိခွါတဒါစုန့ၣ် အပှၤပှၤတဂၤအံၤနာ်က့ဒုး ပှၤခါဆူညါကကဲပှၤဒိၣ်ပှၤထီလီၤ. တဘျီန့ၣ်တဲအီၤကဲ ဖိခွါ ဖိဒိၣ်, နသုခံဂၤအံၤန့ၣ်နီၤ, အဃိန့ၣ်ဒုး သးကသဲးလိနသုဘၣ်ဃးလၢ တၢ်ကူၣ်ဘၣ်ကူၣ်သ့တမံၤ, တၢ်ကူၣ်ဘၣ်ကူၣ်သ့လၢသးကသိၣ်လိနသုအံၤန့ၣ် သးကသိၣ်လိနသုခံဂၤန့ၣ် ဒ်သိးသိးလီၤ. ဘၣ်ဆၣ်သနာ်က့န့ၣ် တၢ်ကူၣ်ဘၣ်ကူၣ်သ့လၢသးဟ့ၣ်နသုသ့ၣ်တဖၣ်အံၤန့ၣ် သုတဘၣ်ထီဒုၣ်ထီဒါလီၤသုသးတဂ့ၤ. သုမ့ၢ်ထီဒုၣ်ထီဒါလီၤသုသးဒ်န့ၣ် ကဲထီၣ်က့ၤလၢသုသ့စးဖီၣ် သုမၤကမူၤမၤကမၣ်က့ၤသးလံ. အဃိန့ၣ်ဒီးပှၤလၢမ့ၢ်ထီဒုၣ်ထီဒါလီၤသးတဂၤဂၤဒ်န့ၣ် ကဘၣ်သံဝဲဒၣ်လီၤ. ဝဲဖုမ့ၢ်တီန့ၣ်တဲပၠးဝဲဒံးဖိဖိလံၤလၢ အတၢ်ကမၤလိတၢ်အူတၢ်ပီလၢအအိၣ်န့ၣ်, လၢန့ၣ်ခံဂၤဒၣ် ဒိၣ်တဂၤဆံးတဂၤနာ်က့ဒုး ကိးလီၤသးလၢပုၢ်ဒ့တဂၤကၠီတဂၤလီၤ. ဝံၤဘျီန့ၣ် ဖးမ့ၢ်တီန့ၣ် ကစးထီၣ်သိၣ်လိသုသ့ၣ်လၢတၢ်အူတၢ်ပီလီၤ. တဘျီဘျီန့ၣ်ဒီး ပှၤမၤန့ၢ်ဝဲဘၣ်ဃးလၢမ့ၢ်တကွံသးသ့ၣ် တၢ်နၢမူနၢဆှီမှံဒဲးဖိကလီၤဒီးဝဲဖးမ့ၢ်တီဝံၤဘျီန့ၣ်န့ၣ် တၢ်တဲဝဲစးထီၣ်တၢ်တနံၤန့ၣ်န့ၣ် ဖးမ့ၢ်တီစးထီၣ်သိၣ်လိသုသ့ၣ်လၢတၢ်အူတၢ်ပီလံနၤဧၢ. သိၣ်လိဝဲတနံၤတကဲး, တနံၤတကဲးန့ၣ် တၢ်အူတၢ်ပီနာ်က့န့ၣ် ပှၤတမ့ၢ်လၢနမၤလိတနံၤဃီန့ၣ် ဒီဒူၣ်ဒီထၢတမ့ၢ်ဘၣ်, နကဘၣ်တနံၤန့ၣ်န့ၣ်တကဲးဖိလီၤ. နကဘၣ်ရူတိၢ်သံအီၤ အဖုၣ်ဒုးဖုၣ်လီၤမးနီၤ, တနီၤနီၤန့ၣ်ထီကအိၣ်အသ့ၣ်ညါဘၣ်. ဝဲတဘျီန့ၣ် မၤလိဒီးမၤလိ, မၤလိဒီးမၤလိ, တၢ်ဆၢကတီၢ်န့ၣ် လဲၤတရံးသးယံာ်ထီၣ်, ယံာ်ထီၣ်တနွံဝံၤတနွံ, တနွံဝံၤတနွံ တလါဝံၤတလါ, တလါဝံၤတလါနၤ, တုၤလၢပှၤကူၣ်ဘုကူၣ်ဟုခါဝံၤန့ၣ် ပှၤသၢလါလွံၢ်လါလွံၢ်လါယဲၢ်လါဃုလါဝံၤလါဒီး ပှၤနံၣ်ထီၣ်ကဒီးလၢအသီတနံၤနၤဧၢ. ဝဲတဘျီန့ၣ်ဒီး ဒ်သိးလၢခုၣ်ပူၤသံၣ်ပူၤန့ၣ် ကဲထီၣ်က့ၤလၢသံၣ်လီၤလံၤလံ အဝဲန့ၣ်ဖဲးကဒီးဖဲအခုၣ်ဃၢၤလီၤ. အခုၣ်ကပၤန့ၣ်ဖဲးကဒီးဖဲန့ၣ်လီၤ. အဘျီန့ၣ် ဖးမ့ၢ်တီန့ၣ် တၢ်တဲဝဲဘှီဝဲဒီးပှၤဖိသၣ်ဖဲန့ၣ်ခံဂၤန့ၣ်သုနီၤ, လၢမၤလိဝဲတၢ်အူတၢ်ပီန့ၣ် အဖိခွါတဂၤ, ဒီးသဝီသးပှၢ်လၢညါဖိခွါတဂၤန့ၣ်တဂၤန့ၣ်, မၤလိဝဲတၢ်ကူၣ်ဘၣ်ကူၣ်သ့န့ၣ် ပှၤတၢ်တဲဝဲထီၣ်ဘးညါမးနံၣ်ဒီဆံဘျဲၣ်ဘျဲၣ်ညါနၤဧၢ. အဃိန့ၣ်ဒီးပှၤ တဘျီညါဒီးကစၢ်ဒီးပျိၢ်တကူထၢယ့ၣ်, ခိၣ်သးဃံဆိဒီးဝါဟုကလးနၤ, ဝဲတဘျီပှၤကိးလၢဖုမ့ၢ်တီ, ဖုမ့ၢ်တီ, ဒီးတၢ်တဲဝဲမ့မ့ၢ်လၢသဝီသးပှၢ်ဖိခွါဒီးလၢတၢ်နံၣ်ဒီဆံညါတီၢ်ပူၤန့ၣ်, တၢ်တဲဝဲဝဲတက့ၤလၢအဟံၣ်အဃီဘၣ်, အိၣ်ဒီးဖုမ့ၢ်တီလီၤ. တၢ်မ့ၢ်သးဘၣ်ဒီးမ့မ့ၢ်လၢကဆှၢတၢ်ကစီၣ်သ့ၣ် ကဆှၢဝဲအသး နတက့ၤဒုတက့ၤဘၣ်. အဝဲတုၤလၢအနံၣ်ဒီဆံညါန့ၣ်, နတၢ်တဲဝဲပှၤသုသ့ၣ်ခဲန့ၣ်ခံဂၤန့ၣ်ဒုး အပှၤတဲတသ့လၢၤဘၣ်. မ့မ့ၢ်လၢဖးမ့ၢ်တီဖုမ့ၢ်တီဒီး ပကကိးလၢဖုမ့ၢ်တီအဖိခွါတဒါတဂၤန့ၣ်သု, ဝဲ ဖိသၣ်ခွါနံၣ် 20 ဘျဲၣ်ဘျဲၣ်ဖဲန့ၣ်ဒုး အပှၤပိာ်ခွါဘၣ်ဒုၣ်ဘၣ်ဒ့ထံဆးပှဲၤဂံၢ်ဘါ, မ့မ့ၢ်လၢအဝဲတဂၤဒုး 30 ဘျဲၣ် ဘူးထီၣ်ဘးလၢ 40 လံ လၢန့ၣ်တဂၤဒုး တဘျီန့ၣ်န့ၣ် လၢဘီၣ်သိၣ်တဒုနာ်က့န့ၣ်, တၢ်တဲဝဲပှၢ်ထီၣ်ယံာ်လီၤနၤဧၢ, ပှၢ်ထီၣ်ဖးဒိၣ်ကံ တပြဲဘီၣ်သိၣ်တဒုဘၣ်. ဝဲ ပှၢ်ဒီးပှၤကညီဂ့ၤမး ပှၢ်ဒီး အဝဲသဝီသးပှၢ်ဖိခွါတဂၤဒီး ဖးမ့ၢ်တီဖုမ့ၢ်တီအဖိခွါတဒါတဂၤန့ၣ် သုပှၢ်ပှၢ်ဝဲဂ့ၤမးနၤဧၢ. တဘျီန့ၣ် ဖုမ့ၢ်တီန့ၣ် ဘၣ်တနံၤတခီန့ၣ် ကွၢ် တၢ်လၢသးပှၢ်ခံဂၤဒုန့ၣ် နဟီၣ်ခိၣ်ချၢဒုဒုပှၤ တၢ်ဂ့ၤတၢ်ဝါတၢ်ကူၣ်ဘၣ်ကူၣ်သ့လၢအိၣ်ဒီးသးသ့ၣ်တဖၣ်ဒု သးသဲၣ်လိနဲၣ်လိဝဲသးဖိခွါ ဒီးသးလံၤခွါဖိတဂၤဒုန့ၣ် န့ၣ်လံမ့ၢ် န့ၣ်လၢလၢပှဲၤပှဲၤဒီးစုဃံၣ်ခီမူလၢာ်လံ, တၢ်အူတၢ်ပီတရၢန့ၣ်ဒု, အဃိန့ၣ်ဒီးသးကဘၣ်သိၣ်ကဘၣ်သီတကဲး, တနံၤနၤဝဲကိးထံၣ်ဝဲဒၣ်, ဆ့ၣ်နီၤတဲသကိးနၤ, ဖုမ့ၢ်တီတဲအီၤကဲ, အဝဲဖုလံၤ, သဝီသးပှၢ်ဖိခွါဧၢ, ဒီးဖိခွါတဒါ နသုခံဂၤန့ၣ်န့ၣ်, တၢ်ကူၣ်ဘၣ်ကူၣ်သ့လၢအိၣ်ဒီးသးဒုး သးဟ့ၣ်လီၤလၢနသုလၢာ်လံ. အဃိန့ၣ်ဒီးနသုခံဂၤအံၤန့ၣ် သုမ့ၢ်ဒၣ်တၢ်တမံၤဃီလီၤ. တလိၣ်ထီဒုၣ်ထီဒါလိာ်သးတဂ့ၤ, တလိၣ်ကူၣ်အၢကူၣ်သီလိာ်သးတဂ့ၤ, ပှၤဒူဖိပှၤသဝီဖိ မ့ၢ်လီၤဘၣ်တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် သုမၤမ့ၢ်စၢၤမ့ၢ်သ့န့ၣ် မၤစၢၤအသုသ့ အဃိန့ၣ်ဒီး ကဲထီၣ်ဝဲတၢ်ဘူၣ်တၢ်တီၢ် ဘၣ်ဃးလၢစုဘူၣ်ခီၣ်လဲန့ၣ် တလိၣ်ဘၣ်ကွၢ်မဲာ်ဘၣ်, အရ့တဒိၣ်ဘၣ်, မ့ၢ်မၤဘျုးဘၣ်ပှၤကညီတထံၣ်န့ၣ်ဘၣ်လီၤ. ဖုမ့ၢ်တီန့ၣ် သိၣ်စီဃဲ ဃဲဃဲဘၣ်ဃးလၢတၢ်ဒုၣ်တၢ်ထု တၢ်လၢတကြၢးမၤဝဲသ့ၣ်တဖၣ်န့ၣ် ပှၤဖုမ့ၢ်တီတဲဒီးတဲတဲဒီးတဲဖဲန့ၣ် ပှၤထီၣ်ဘးမးတဘျုးနံၤတဘျုးသီညါက့ၤ တဘျီဘျီန့ၣ် ပှၤဘၣ်တနံၤတခီန့ၣ် ဖုမ့ၢ်တီန့ၣ် ဆိကမိၣ်ကဒီးဝဲ တၢ်လၢသးအံၤဒုန့ၣ် သးအိၣ်ဒီးကသံၣ်ပံကသံၣ်ကျၢၤက့ၤမ့ၢ် ပှၤ တမံၤဂ့ၤတမံၤဂ့ၤဒ်မ့ၢ်သးဘၣ်ဆဲးန့ၣ်ညီ သးပှၢ်ခံဂၤအံၤအသး ဝဲတၢ်လၢညါလၢပျၢၤန့ၣ် အကစၢ်ဒုးအဖုမၤပျးက့ၤလီၤ. ဒ်သိးလၢနမ့ၢ်ဆဲးန့ၢ်ဝဲညီကသံၣ်ပံကသံၣ်ကျၢၤန့ၣ် တၢ်တခိၣ်န့ၣ် နကဘၣ်မၤကလဲၣ်ကလဲၣ်န့ၣ် ဖုန့ၣ်တဲပျးခဲလၢာ်လီၤ ဖုမ့ၢ်တီန့ၣ် တဘျီန့ၣ် တနံၤတခီန့ၣ် အဝဲကိးထံၣ်ကဒီး အလံၤအပှၤခဲန့ၣ်ခံဂၤန့ၣ် တဲဝဲကဲ နသုခံဂၤဒ်န့ၣ်နီၤ သးဟ့ၣ်နသုလၢတၢ်ကူၣ်ဘၣ်ကူၣ်သ့ဒ်လၢာ်လံ, ဘၣ်ဆၣ်သနာ်က့န့ၣ် အိၣ်ထီၣ်ဒံးတမံၤဒံး, အိၣ်ထီၣ်ဒံးတမံၤဒ်န့ၣ်နီၤ နသုမ့ၢ်သူၣ်ဘၣ်သးလီခီဒ်န့ၣ် တၢ်ကမၤန့ၢ်နသုတထံၣ်နီၤ. လၢန့ၣ်အပှၤခံဂၤတဲ မတၤလီၤပၢ် မတၤလီၤဖု ပှၤ အိၣ်တ့ၢ်တမံၤဒ်ပှၤကိးလၢကသံၣ်ပံးကသံၣ်ချၢ, ကသံၣ်ပံးကသံၣ်ချၢ, ကသံၣ်ပံးကသံၣ်ချၢန့ၣ် ကဲမတၤလီၤ အဝဲပၢ် အဝဲဖု. တဘျီန့ၣ်အဖုမ့ၢ်ထီၣ်တဲ တၢ်လၢကသံၣ်ပံးကသံၣ်ချၢဒ်န့ၣ် နဘၣ်ဃးလၢဒူလၢၢ်ခိၣ်အံၤ ကျိဂ့ၤဝးဂ့ၤ, တၢ်ဆူးဂ့ၤတၢ်ဆါဂ့ၤ, တၢ်ဆူၣ်မဲဂ့ၤ တၢ်ခဲမဲဂ့ၤ, တၢ်ခဲမဲဝဲလၢ တၢ်ဆူၣ်မဲဂ့ၤ, တၢ်ကိၢ်ဆါဂ့ၤန့ၣ် မၤကဒၢနသုတန့ၢ်ဘၣ်, မၤခိၣ်မၤကိၢ်မၤယုၢ်နသုတန့ၢ်ဘၣ်, မၤအူအီၣ်နသုတန့ၢ်ဘၣ်, မၤဟးဂူာ်ဟးဂီၤနသုတန့ၢ်ဘၣ်, ဃဲးဖိကွါဖိ တၢ်ခိၣ်ကၠူကနၣ်အ့ၣ် မၤဆူးမၤဆါနသုတန့ၢ်ဘၣ်, ပှၤကခးလၢကျိခးတဘၣ်တၢ်နီတမံၤဘၣ်, ပှၤကကျီလၢဃဲၤသွံၣ်တထီၣ်ပၢၢ်ဘၣ်. တဘၣ်ဘၣ်န့ၣ်ညါ, မ့ၢ်ကဲန့ၣ်ဒုး မၤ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 သ့, မ့ၢ်သးမၤမၤ. တဘျီန့ၣ်ပှၤနဖုမ့ၢ်တီၢ်န့ၣ် တၢ်တဲဝဲဆဲးန့ၢ်ကဒီးဝဲအသုသ့ၣ်လၢကသံၣ်ပံးကသံၣ်ချၢခံဂၤန့ၣ်, ဆဲးဒီးဆဲး ဆဲးဒီးဆဲး ဆဲး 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 ဆဲးန့ၣ် ပှၤမ့ၢ်ပှဲၤနံၤပှဲၤသီလၢသ့ၣ်ညါဘၣ်နၤ တၢ်ဝံၤညီက့နၤဧၢ. ပှၤတုၤလၢ ကသံၣ်ပံးကသံၣ်ချၢဝံၤတဘျီဒ်န့ၣ် ဖုမ့ၢ်တီၢ်ဒ်တဘျီညါဒ်ကစၢ်ကွၢ်လီၤသးပှၤ မသံတမဲာ်ဘၣ်လံ, တၢ်ကူၣ်ဘၣ်ကူၣ်သ့တၢ်ဂ့ၤတၢ်ဝါတရၢဒ် ဟ့ၣ်လီၤလၢဒံၣ်လၢဖိလၢဖိလၢလံၤဒ်လၢထီၣ်ပှဲၤထီၣ်လံ. သးဒံၣ်သးဖိလၢအဂုၤအဂၤဒ်အိၣ်ဒီဒူၣ် ဘၣ်ဆၣ်သနာ်က့ဒီးတသူၣ်ဘၣ်သးလီၤဝဲဘၣ်. အဃိန့ၣ်ဒီးကဲဖိတဒါ မ့ၢ်ဘၣ်ဃးလၢနဲဒၣ်အံၤန့ၣ် နတဒ်သိးနနီၢ်နကၠီအဂုၤအဂၤတဖၣ်ဘၣ်. နဲဒၣ်အံၤန့ၣ် နအိၣ်ဒီးတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤလီၤ. နနီၢ်နကၠီတဖၣ်ဒီးတမ့ၢ်လၢသးတအဲၣ်တမံၤဘၣ်. အသုသ့ၣ်န့ၣ်တသူၣ်ဘၣ်သးလီၤဘၣ်. အဃိန့ၣ်ဒီးမၤတသ့မၤတဘၣ်ဘၣ်. နဲဒၣ်ဒီးကဟုကယာ်ဘၢ ဒ်သိးလၢဒူဖိတဝီဖိသ့ၣ် လၢပၢ်ဒုးနီၢ်သးပှၢ်လံ. အဃိန့ၣ်ဒီးပၢ်ကသံခဲမုၢ်ဆ့ၣ်ခဲမဟါပၢ်ဒီးယၤတဘၣ်ဘၣ်. ကဟုဘံၣ်ကယာ်ဘၢ လၢနဒူၣ်ဖိထၢဖိက့ၤ တဘျီန့ၣ်တုၤလၢဖုမ့ၢ်တီၢ်န့ၣ် ပှၤနမၤန့ၢ်အသုသ့ၣ်တၢ်ဂ့ၤတၢ်ဝါဝံၤခဲလၢာ်ခဲဆ့န့ၣ် ပှၤသုသ့ၣ်န့ၣ်ကလီလီၤက့ၤဖုမ့ၢ်တီၢ်ဝံၤတဘျီဒီးမုၢ်ဆ့ၣ်ထီၣ်ကဒီးတနံၤန့ၣ် သုသ့ၣ်န့ၣ်ဟဲက့ၤဝဲလၢတဝီပူၤန့ၣ်လီၤ. တုၤလၢအသုသ့ၣ်ဟဲက့ၤဝဲတုၤလၢတဝီပူၤတဘျီန့ၣ်ဒီး မ့မ့ၢ်လၢတဝီသးပှၢ်ဖိခွါတဂၤန့ၣ်သု စံးဘျုးစံးဖှိၣ်ဝဲနဖုမ့ၢ်တီၢ်တဲဝဲပှၤနသရၣ်ဧၢ, နပှၤဖုဖးဒိၣ် သးဆိကမိၣ်တဘျီညါန့ၣ် သးကဘၣ်က့ၤလၢသးဒူသးတဝီစံးလၢအသု ဘၣ်မနုၤအဃိလဲၣ်. သးမိၢ်သးပၢ်န့ၣ်အိၣ်တ့ၢ်လၢခံနီၢ်သးပှၢ်ဖးဒိၣ်လံ. သးဝဲဒ်သးကဲဝဲဒၣ်ဖိခွါတဂၤလီၤ. အဃိန့ၣ်သးကဘၣ်က့ၤလီၤဒီး ဖုမ့ၢ်တီၢ်တဲအၢ, တၢ်ကူၣ်ဘၣ်ကူၣ်သ့တၢ်ဂ့ၤတၢ်ဝါသးဟ့ၣ်နၤလၢာ်လံ. ကဲ နမ့ၢ်က့ၤဒီးက့ၤအီၤ တဘၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ်ဒီး တဘၣ်သးပ့ၤနီၣ်တၢ်ဒိၣ်တၢ်ထူလၢသးတဲနၤတရၢန့ၣ်တဂ့ၤအီၤ. အဝဲကလီလီၤဝဲဖုမ့ၢ်တီၢ်ဝံၤတဘျီန့ၣ်ဒီး အိၣ်ကဒီးဖဲန့ၣ်ပှဲၤနံၤပှဲၤသီလဲၣ်နၤ ဝဲက့ၤဝဲလၢဒူသဝီဒီးဟါမၢ်ပၢန့ၣ်လီၤ. အိၣ်တ့ၢ်ဒီးဖုမ့ၢ်တီၢ်ဒီးဖိခွါတဂၤန့ၣ် အဘျီန့ၣ် အိၣ်နၤတၢ်ဆၢကတီၢ်န့ၣ် လဲၤသရံးသးတနံၤဝံၤတနံၤ, တသီဝံၤတသီတနံၤဝံၤတနံၤ, တသီဝံၤတသီနၤ, ပှၤတၢ်တဲဝဲဘၣ်ကဒီးတနံၤတခီက့ၤ ပှၤဖုမ့ၢ်တီၢ်နၤ အဝဲဆ့ၣ်နီၤအီၣ်သဲးသးတဘျုးလၢ်တၢ်ခါညါဃဲဃဲနၤ, လၢတိၢ်ခိၣ်န့ၣ် ဒီးဒံၣ်ဒီးဖိဒီးမါ ဆ့ၣ်နီၤအီၣ်တဘျုးလၢ်တၢ်ခါညါဃဲဃဲနၤ တဘျီန့ၣ်တကနၣ်လၢ အယံၤန့ၣ် ပှၤပှၤလံာ်ဟဲတခိၣ်နၤဧၢ, ကျိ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  ဟဲဘူးထီၣ် ဘူးထီၣ်ဘူးထီၣ်ဘူးထီၣ်လီၤန့ၣ် ပှၤတၢ်တုၤတဝီသးပှၢ်ဒၢးန့ၣ် သုသ့ၣ်ကွၢ်ကၠိဝဲဖျါလီၤ တဝီသးပှၢ်ဒၢးန့ၣ်, အတၢ်ဟဲတုၤတဝီသးပှၢ်ဒၢးကွၢ်ဝဲ, ထံၣ်ပှၤကညီဖဲန့ၣ်ခံဂၤနၤ, ထံၣ်ပှၤကညီဖဲန့ၣ်ခံဂၤဒီး ကၠီၤသူမတၤကၠီၤဝါမတၤတထံၣ်ဘၣ်နီတဘျီက့ၤဘၣ် တၢ်မ့ၢ်သးဆိကမိၣ် ဘၣ်ဒီးပှၤဒူဖိပှၤတဝီဖိလၢတၢ်လီၢ်ယံၤလၢသု, ဘျီဘျီနၤ, ဒ်န့ၣ်အိၣ်ဃဲ, ပှၤမ့ၢ်လၢပှၤပဟဲဒိးလံာ်ကစၢ်ဖဲန့ၣ်ခံဂၤန့ၣ် ဟဲကိးဟဲကိး ဝဲတဝီသးပှၢ်, ဒိးဖုတဝီသးပှၢ် တဝီသးပှၢ်လၢနဂီၢ်ဒုး ဟၢ မတၤတဂၤလီၤ, ကွၢ်လီၤဒ် ဘၣ်ပှၤတမုၢ်ခံဂၤနၤ, ဖျီဖျီဖျီ ဖိဒိၣ်ဖိဒိၣ်, လဲၤဖိဒိၣ်ဟဲထီၣ်လၢဒၢးပူၤလံ, ပှၤတဝီသးပှၢ်န့ၣ် ပှၢ်ထီၣ်ဖးဒိၣ်ယံာ်လံနၤဧၢ, တဘျီဒီးပှၤခံဂၤန့ၣ်လဲၤထီၣ်လၢဒၢးပူၤနၤ, ပှၤဖဲန့ၣ်ခံဂၤလဲၤထီၣ်လၢဒၢးပူၤလီၤဒီး တဲသကိးတၢ်နံၤနူနံၤနူမတၤလဲၣ်သ့ၣ်ညါဘၣ် တဘျီဖိန့ၣ် တဝီသးပှၢ် အလံၤအလိၤအလၤသ့ၣ်ညါဘၣ်နၤ ဟဲတဂၤဟဲဝဲလၢဖုမ့ၢ်တီၢ်ဒၢးန့ၣ်, ဖုမ့ၢ်တီၢ်ကွၢ်ကၠိဝဲဃဲဃဲ, တဘျီညါဒီး ပှၤဟဲကိးနၤ တဲတကတၢၢ်ဒီး ပှၤဟဲကိးလၢဒၢးခီၣ်ထံးနၤ, ဝဲဖု, ဟၢဖု, ဖု, ယပၢ်ကိးနၤ ယပၢ်ကိးနၤ, အီ နပၢ်ကိးယၤအီၤ, အိၣ်ခိးအိၣ်ခိးခိး မ့ၢ်န့ၣ် ဖုကလဲၤဒံး တဘျီန့ၣ် ဖုမ့ၢ်တီၢ်စံးလီၤလဲၤ တဝီသးပှၢ်ဒၢးန့ၣ်, လဲၤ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 တုၤလီၤထီၣ်လၢဒၢးပူၤန့ၣ်, ထီၣ်လၢဒၢးပူၤလီၤဒီး ကွၢ်ထံပှၤတမှံၤဖဲန့ၣ်ခံဂၤနၤ ပှၤမဲာ်သီနါသီန့ၣ်, ဘျီဒီးပှၤလဲၤတဲအီၤ, ဖျီ, ဒီးဖုလံၤ, ဒီးနသုဖဲအံၤခံဂၤဒ်န့ၣ် လီၤ ကဲ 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 ကဲ, တၢ်ဂ့ၢ်တၢ်ကျိၤမတၤဒ်လီၤတိၢ်လီၤဆီဝဲလဲၣ် ကဲတဲထံၣ်. တဝီသးပှၢ်တဲအီၤဧၢ, နပှၢ်ဒိၣ်ဖုဧၢ, နတမံၤဂ့ၤတမံၤဂ့ၤဒ်ပှၢ်ပှၤဒူဖိတဝီဖိဖိဒိၣ်ဖဲအံၤခံဂၤဒ်ပှၢ်လိၣ်ဘၣ်တၢ်မၤစၢၤနၤဧၢ. လိၣ်ဘၣ်တၢ်မၤစၢၤဒီး လိၣ်ဘၣ်တၢ်မၤစၢၤမတၤဒ်လဲၣ်. တသ့ၣ်ညါဘၣ် တဲဝဲလၢအသုသ့ၣ်ဒူသုသ့ၣ်သဝီန့ၣ် တဲဝဲတၢ်အိၣ်ဒီးကွံဖးလါတကွံက့ၤ. အဃိန့ၣ်ဒီးကွံတကွံန့ၣ် မ့ၢ်မၤသးဒ်လဲၣ်တသ့ၣ်ညါဘၣ်နၤ ကဲ ကဲ ဖိဒိၣ် နသုတဲပျးသရၣ်ဖးဒိၣ်ဖုမ့ၢ်တီထံၣ်. တဘျီန့ၣ်သုသ့ၣ်န့ၣ် ပှၢ်ယံၤယီၤပာ်ကဲထီၣ်မုၢ်နီၢ်က့ၤလီၤနၤဧၢ. တဘျီန့ၣ် ပှၢ်ဆ့ၣ်နီၤချံလီၤခီမုၢ်နီၢ်နၤ တဲပှၢ်နဖုဖးဒိၣ်ဧၢ, တမံၤဂ့ၤတမံၤဂ့ၤဒီး ပှၢ်ဝံသးစူၤလီၤနၤနီၤ. နမၤစၢၤပှၤမ့ၢ်သ့ဒ်မၤစၢၤဘၣ်ပှၤထံၣ်, ဘၣ်မနုၤဃိလဲၣ်လၢပဒူပတဝီဒီး ပှၢ်အိၣ်ဒီးကွံဖးလါတကွံနၤဧၢ. ကွံတကွံန့ၣ်လၢညါအပူၤကွံာ် 2 နွံဧါ 3 နွံဧါန့ၣ် လၢညါလၢပျၢၤလံၤလံၤန့ၣ် လၢတချုးတၢ်ကဲထီၣ်သးဒံးဘၣ်န့ၣ်. အဃိန့ၣ်လၢကွံတကွံန့ၣ် ပှၢ်အိၣ်မုာ်အိၣ်ခုၣ်လီၤ. ပှၢ်လဲၤယူၤအီၣ်ဒ့ၣ် လဲၤယူၤအီၣ်ညၣ် ပှၢ်လဲၤလုၢ်ထံလုၢ်နိ ပှၤထီထီလီၤလီၤ ကွံတကွံန့ၣ် ပှၢ်လါဂ့ၤမး ခုၣ်ဂ့ၤမး မုာ်ဂ့ၤမး. တၢ်မ့ၢ်သးတကတီၢ်ညါအံၤန့ၣ် ပှၢ်ကညီန့ၣ်လီၤအုၣ်သံဖဲန့ၣ် ခဲလၢာ်ခဲဆ့သၢဂၤလံ. အဃိန့ၣ်ဒီး ဘၣ်တဟါန့ၣ်န့ၣ် မ့မ့ၢ်လၢသးဒီးသးဒိၣ်ဖုန့ၣ် ခီဖျိလၢပကဲဝဲမိၤဆိ လၢတဝီတဖျၢၣ်န့ၣ်အပူၤန့ၣ် ပှၤပာ်ဒိၣ်ပှၤလၢပကဲမိၤဆိဒိၣ်ကတၢၢ်လီၤ. အဃိန့ၣ်ဒီး ပှၤပလဲၤခိးနၤဧၢ နပဆိကမိၣ်ဆိကမးဘၣ်ဃးလၢတၢ်ကွံတကွံန့ၣ်ဒုး အပှၤတၢ်ကဘၣ်အိၣ်တမံၤ ဘၣ်မနုၤအဃိလဲၣ် ကွံတကွံန့ၣ် ပှၤဒူၣ်ဝဲအတီၤကၢ်နါက့ၤလီၤ. ပှၤတီဝဲဒီးလၢၢ်ကၢ်တၢ်လီၤ. အအိၣ်ဝဲဒၣ်အဘူးတတီၤအယီၢ်တတီၤ အယီၢ်တတီၤန့ၣ် ပှၤတလဲၤနီတဘျီဘၣ်. အကွံတကွံဃီလီၤ. တၢ်မ့ၢ်သးပှၤလုၢ်ထံလုၢ်နိန့ၣ် ပှၤမၤဖဲအခိၣ်အဃၢၤလီၤ. အန့ၣ်ပှၤလီၤအုၣ်သံမးဖဲန့ၣ်သၢဂၤဒ်န့ၣ် ပှၤဒူဖိတဝီဖိကတၢၢ် သးဒီးသးဒိၣ်ဖုန့ၣ် ဘၣ်တဟါန့ၣ်သးလဲၤကွၢ်စူၣ်နၤဧၢ. သးလဲၤကွၢ်စူၣ်ပှၤ ပှၤဖိဒံဖိသၣ် ပှၤသူၣ်က့သးပှၢ်လဲၤအီလုၢ်ထံအီလုၢ်နိဝံၤဒီးပှၤက့ၤပှီၤပှီၤနၤ. ဖဲန့ၣ်ပှၤက့ၤဝံၤအလီၢ်ခံန့ၣ် တဘျီဖိန့ၣ် ပှၤဟဲကဒါက့ၤတဂၤနၤ. ပှၤဟဲကဒါက့ၤတဂၤန့ၣ် မ့ၢ်ပဆိကမိၣ်သးလၢမ့ၢ်အတၢ်န့ၣ် အပိာ်ခွါဖိ ကဘၣ်ဖဲ 15 နံၣ် 16 နံၣ်န့ၣ်. အဃိန့ၣ်ဒီးပဆိကမိၣ်မ့ၢ်သးပ့ၢ်မ့ၢ်သးပ့ၤနီၣ်တၢ်တမံၤမံၤဃီအသ့ၣ်ညါမနၤ အဝဲဟဲကဒါက့ၤတူၢ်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 ဒီး ပတပာ်သူၣ်ပာ်သးပကိးတချုးန့ၣ် အဝဲလဲၤလီၤတခွ့လီၤလၢကွံပူၤဘျီ တခွ့လီၤတုၤတဘျီဖိန့ၣ် မ့ၢ်အမိၢ်အပၢ်ပှၤ ဒီဟံၣ်ပှၤဒီဃီဟဲတပှိၤက့ၤဝဲအီၤန့ၣ် ပှၤလူၤချုးနီတဘျီနၤ. ဝဲဒီးပလီၤကမၢလီၤကမၣ်လံ. ပကဝၤကိးဖှါမးတချုးဘၣ်. တၢ်မ့ၢ်သးပအိၣ်ခိးဒံးလီၤ. ပအိၣ်ခိးပမိၢ်သးသ့ၣ်ညါန့ၣ် ပှၤတမၢပှၤနီတဂၤဘၣ် ပအိၣ်ခိး အိၣ်ခိးတုၤမုၢ်ဟါန့ၣ် ပှၤတုၤလၢမုၢ်ဟါထံၣ်န့ၣ် တဲတသ့လၢၤဘၣ်. ကွံပူၤန့ၣ်တၢ်သီၣ်ညါ ဒ်သိးဒီးထံပီၣ်ပျုၢ်တၢ်အသိးန့ၣ် တဘျီဖိန့ၣ်ပှၤ ပာ်အၢထီၣ်မးလၢပှၤပိာ်မုၣ်ခံဂၤ ပှၤပိာ်မုၣ်ခံဂၤန့ၣ် ပှၤကွၢ်ခိၣ်တီဒုးအပှၤ ဒိၣ်တၢ်ဂ့ၤသံဝါသံက့ၤလီၤ. ပှၤစုနၢတဆူၣ်ကီၢ်နၢတစဲးယံၤလီၤ မဲာ်တူၢ်တခွဲးဘျ့ဘျီဒ်အံၤ ဂ့ၤဖီပီၣ်ဆံၣ်ဂ့ၤဒိဘျဲၣ် ပိာ်မုၣ်ခံဂၤန့ၣ်ဒုးအပှၤ အတၢ်မဲာ်သးန့ၣ်လီၤဂာ်တဘ့ၣ်ဃီလီၤနၤဧၢ. တဲတသ့လၢၤဘၣ်ဂ့ၤမး တၢ်မ့ၢ်သးန့ၣ် အသုသ့ၣ်န့ၣ်မ့ၢ်ပအိၣ်န့ၣ်မ့ၢ်သ့ၣ်ညါဝဲဒ်လဲၣ် သ့ၣ်ညါဘၣ်နၤ. အတၢ်ကွၢ်ဂီၤပှၤန့ၣ် အမဲာ်သးန့ၣ်တဘျီဖိန့ၣ် တုၤလၢအကွၢ်ဃီၤလၢပအိၣ်န့ၣ် မဲာ်သးအိၣ်ညါမးဂီၤအုၣ်လါယုၢ်ကလာ်န့ၣ် နံၤန့ၣ်ညါ ဟဲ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  ဟဲဟဲဟဲ အနံၤဒီးတပှၢ်တၢၢ်ဝဲပပလံၤတ့ၢ်ပကဲကဲဒ်န့ၣ် ခံဖိအူပံၤ အဃိန့ၣ်ဒုးပသ့ၣ်ညါလၢကွံတကွံန့ၣ်အိၣ်ဒၣ်ကစၢ်လံ ပှၤကညီပှၤကညီအိၣ်လၢထံကျါဒုးပသ့ၣ်ညါလံ ကဘၣ်မ့ၢ်တၢ်အၢတၢ်သီတၢ်ဝံတၢ်နါတစိၤစိၤလီၤ. အဃိန့ၣ်ဒီးပကတဲပၠးပဒူဖိပတဝီဖိဒီးပှၤဒုးဝဲလီၤ. ပှၤဒုးလံ ဘၣ်ဆၣ်သနာ်က့န့ၣ် တနွံတဘျီ တနွံတဘျီန့ၣ် ပှၤပိာ်မုၣ်ဖိ မ့တမ့ၢ်ပှၤပိာ်ခွါဖိန့ၣ် ပှၤလၢတအိၣ်ဒီးဖိဒီးမါဒီးဖိဒီးဝၤ ပှၤသဘျ့သ့ၣ်တဖၣ်န့ၣ်သု ပှၤ 13 နံၣ် 14 နံၣ် 15 နံၣ် 16 နံၣ် 17 နံၣ် 18 နံၣ်န့ၣ် တနွံတဂၤ တနွံတဂၤန့ၣ် လဲၤတခွ့လီၤဖဲန့ၣ်မးမးလီၤ. လၢအမိၢ်အပၢ်တပာ်သူၣ်ပာ်သးန့ၣ် လဲၤမးမးနၤ ပှၤကိးပှၤကိးတနံၤ ပှၤတြီတြီတနံၤမး သးဒီးသးဒိၣ်ဖုန့ၣ် ပလဲၤဖီၣ်တံၢ်ဂၤဘၣ်တဂၤလံ ပိာ်ခွါဖိန့ၣ် ဒီးပှၤ 13 နံၣ်ဖိလဲၣ်နၤ လဲၤတၢ်န့ၣ်မုၢ်ဟါလီၤဒီး ပှၤဖီၣ်တထံၣ်န့ၣ် တလီၤဆီဒီးပှၤပိာ်ခွါလၢဂ့ၤဂ့ၤဘၣ်ဂ့ၤဘၣ် ကနိကဝါတထံၣ်န့ၣ် ပဖျီတဘိဘၣ်နၤဧၢ. အဃိန့ၣ်ဒီးတၢ်ဂ့ၢ်တၢ်ကျိၤဝဲဒ်န့ၣ် ပဒူဖိပတဝီဖိဒီး သ့ၣ်ညါမးတဂၤဝံၤတဂၤ တဂၤဝံၤတဂၤလီၤ. အဃိန့ၣ်ဖုဖးဒိၣ်ဧၢ, မၤစၢၤဝဲမ့ၢ်သ့ဒီးပှၤဝံသးစူၤ နမၤစၢၤဝဲဝဲတထံၣ်, ဖုမ့ၢ်တီန့ၣ်ကနၣ်ဒီးယၤခီယၤခီ အိ နတဲတၢ်န့ၣ်တဘၢဘၢန့ၣ်ညါနီၤ, တဘၢဘၢန့ၣ်ဝဲသု, ယၤနတတဲအီၤဒီးမၠဲၣ်ဖုလံ, ဒီးနသုဒူနသုသဝီန့ၣ်မ့ၢ်အိၣ်ဆံးယံာ်လဲၣ်နၤ, နပှၢ်ဖု, တၢ်မ့ၢ်သးမ့မ့ၢ်လၢခဲဒုး ပမ့ၢ်က့ၤဒုးတချုးတၢ်ခံလၢၤဘၣ်, တၢ်မ့ၢ်သးမ့မ့ၢ်လၢခဲဂီၤပဟးထီၣ်မ့ၢ်ဂီၤန့ၣ်, လၢဆီအိၣ်အိၣ်ထီၣ်တၢတၢတဝီန့ၣ်, ပမ့ၢ်ဟးထီၣ်ဘူးတဘျီဃီဒုးအပှၤ, လၢသးတဝီဒုးမုၢ်ဘၣ်လီၤဖဲန့ၣ်, 3 နၣ်ရံၣ် 4 နၣ်ရံၣ်န့ၣ် ပက့ၤတုၤလီၤ. ဘၣ်မနုၤအဃိလဲၣ်, လ့ၣ်အကျိၤဒုးတဂ့ၤစ့ၢ်ကီးဘၣ်. ပဘၣ်က့ၤဆီၣ်ကုာ်ကုာ် ဟဲကုာ်ကုာ် ဆီၣ်ကုာ်ကုာ် ဟဲကုာ်ကုာ်လီၤ. ပမ့ၢ်မၤညါန့ၣ်ဒုး ဘၣ်သ့ၣ်ပက့ၤတုၤဆိလီၤ. ပမ့ၢ်က့ၤလၢ ဆီအိၣ်အိၣ်သၢဘျီတဘျီလီၤဒုး ဘၣ်သးဘၣ်သ့ၣ်ပက့ၤမုၢ်ဟါလီၤ. အိ ကန့ၣ်ဟါနၤ, ကန့ၣ်သု ကဲမ့ၢ်ကန့ၣ် တမံၤဂ့ၤတမံၤဂ့ၤဒီး တလိၣ်ဘၣ်ကိၢ်ဘၣ်ဂီၤဘၣ် ဖုဒီးကမၤစၢၤဒၣ်ဝဲနသု. အဃိန့ၣ်နီၤ ကဲအိၣ်ခိး, ခိးတုၤလၢ ခဲမဟါကမး, သးကဟဲတဲကျဲလီၤတံၢ်န့ၣ်ကဒီးနသုတဝီ, အၢ တဘျီဒီးဖုမ့ၢ်ထီၣ်စံၣ်လီၤက့ၤဝဲ, က့ၤလၢ အဒၢးလီၤဒုးက့ၤတဲသကိးတၢ်ဒီးဖိခွါနၤဧၢ, က့ၤတဲဒၣ်ဖိခွါနံၤနူၤ, နံၤနူၤ ကဲဖိခွါ, ဖိဒါ, တမံၤဂ့ၤတမံၤဂ့ၤပၢ်တဲ, တဘျီညါဒုးကတဲာ်ကတီၤနသး, တၢ်လဲၤတၢ်က့ၤဒုးအိၣ်တစိၤ အတုၤလၢပၢ်တဲအီၤတၢ်လဲၤတၢ်က့ၤအိၣ်တစိၤလီၤဒီး အဝဲနာ်က့န့ၣ် ကတဲာ်ကတီၤဒီးသးက့ၤလီၤ. ဘၣ်ဃးလၢထၢၣ်ဖိမီၢ်ဖိလၢကျိချံပှၤသးသ့ၣ်, ပှၤဝဲကတဲာ်ကတီၤဒီးသးကနၤ, အကျိန့ၣ်အတၢ်အိၣ်တကျိၤက့ၤနၤဧၢ ပှၤဖးန့ၣ် တမ့ၢ်လၢ pistol ဖုကျိးလီၤန့ၣ်ဘၣ်, ပဲပျိၢ်န့ၣ် အပာ်မၤန့ၢ်အီၤန့ၣ်, ဝံၤတဘျီန့ၣ် ဖုမ့ၢ်တီၤနာ်က့ ကၠီထီၣ်ဝဲ အကျိလၢအတၢ်အိၣ်ဒီးတၢ်အူတၢ်ပီကျိဒီခိၣ်, တၢ်အူတၢ်ပီဒီခိၣ်ခိၣ်န့ၣ်သု အဝဲကၠီထီၣ်ဝဲဃဲ, ဘိၣ်ဘံဘိၣ်လဲၤမၤပျီက့ၤဃဲဃဲဝံၤ ကတဲာ်ကတီၤဒီးကျိချံပှၤသးထၢၣ်ဖိမီၢ်ဖိဝံၤန့ၣ်, ဘျီန့ၣ်ကဲဖိခွါ, နလဲၤလၢတဝီသးပှၢ်ဒီး နလဲၤတဲကျဲဝဲဒၣ်နဖးတံၢ်ဖဲန့ၣ်ခံဂၤန့ၣ်, လဲၤတဲကျဲတၢ်ခဲမုၢ်ဆ့ၣ်ဂီၤဒီး ပကဟဲအိၣ်နၤလီၤလၢဆီတချုးအိၣ်တၢတၢတဝီန့ၣ်, အၢသု အဝဲဝံခိၣ်ဒိၣ်ခံခီစံးဘၣ် စံၣ်လီၤလဲၤဝဲ, လဲၤတုၤကီး ဝဲတံၤ ဝဲတံၤတဝီသးပှၢ်, ဒီးဖျီ ဒီးပှၤတမံၤခံန့ၣ် အိၣ်ဝဲဒၣ်, အိၣ်အိၣ်အိၣ်, အဝဲလၢထီၣ်တုၤလၢဒီးလီၤတဆံၣ်နီၤတဲသကိးတဘၣ်ဖိဒီး, ကပၢ်ဒုးကဟဲကိးနသုခဲမုၢ်ဆ့ၣ်ဂီၤဂီၤလီၤတဲဝဲ, စံၣ်လီၤက့ၤဝဲ, က့ၤဝဲလီၤဒုးပှၤ, အဝဲဖးဖုမ့ၢ်တီၤဖိခွါနာ်က့ ကတဲာ်ကတီၤဒီးသးဝံၤလၢာ်လံ အိၣ်မံဝဲဆိမး, အသုသ့ၣ်န့ၣ် မံ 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 ပမ့ၢ်တဲလၢအဖုန့ၣ် နီၢ်ပှၤမံဝဲန့ၣ်တုၤ လၢမုၢ်ဘၣ်ဂၢၢ်ထၢၣ်ဂၤန့ၣ်, မၤအီၣ်မ့ၤမၤအီထံဝံၤတဘျီဘျီန့ၣ် ပှၤတဝီသးပှၢ်ဝဲလဲၣ်, လၢအဝဲဒၣ်ပှၤလၢအိၣ်ဝဲလၢတဝီသးပှၢ်ဒီးဖဲန့ၣ်ခံဂၤနာ်က့ ပှၤဂၢၢ်ထၢၣ်ဂီၤက့ၤနၤဧၢ, ဂၢၢ်ထၢၣ်မၤအီၣ်မ့ၤမၤအီထံဂီၤဘၣ်, တမၢဝဲတဝီသးပှၢ်သ့ၣ်ဘၣ်, အကစၢ်န့ၣ် မၤအီၣ်မၤအီဒၣ်ဝဲလီၤ, အတိၢ်အနၢ်ဝဲတဝီသးပှၢ်ဒီး နတုၤလၢကတဲာ်ကတီၤဒီးသးဝံၤလၢာ်လီၤဒုး တဝီသးပှၢ်န့ၣ် ဂၢၢ်ထၢၣ်ယံာ်လီၤ, ဂၢၢ်ထၢၣ်အီၣ်သကိးမ့ၤအီၣ်သကိးထံဝံၤ ပှၤဖိဒိၣ်နၢ်သုကဖျိးလၢဂီၤလီၤနီၤ, ဘၣ်ဖျိးဂီၤ, တဘျီဘျီန့ၣ် နကနၣ်တဘံယၢ်ဖိလီၤနၤဧၢ, ဖုမ့ၢ်တီၤပၢၢ်ထီၣ်လံနၤ, ဖုမ့ၢ်တီၤပၢၢ်ထီၣ်ဖုန့ၣ်န့ၣ် ကွၢ်ကပၤအိၣ်လၢဘီၣ်သိၣ်ဒုအီၤဒီး ဟ့ၣ် အသုသ့ၣ်ဖဲန့ၣ်ခံဂၤန့ၣ် ဖးမၤဆၢဖုဝံၤမၤလီၤခံရီနၤ ဝ့ၢ်, အ့ၣ်ဖု, လၢနဟဲကွဲ နကွဲဒီးဘီၣ်သိၣ်ဒုဟီ, တၢ်ဒုးန့ၣ်ဘီၣ်သိၣ်တမ့ၢ်အီၤ, နကဲဝဲသးဖိခွါဖးဘီၣ်သိၣ်လီၤ, ဒီးဖုနတဲနဖိခွါ နဖိခွါအိၣ်လၢဘီၣ်သိၣ်, တၢ်ဂ့ၢ်တၢ်ကျိၤတရၢန့ၣ် အထီဖုတတဲဘၣ်နသုတသ့ဘၣ်, အဝဲန့ၣ်အတၢ်တအံၤဝဲညီဘၣ်, တဘျီဒီးတၢ်ဒီးနလံာ်ဖးဒိၣ်ညါဒီး ပသးကကွဲညါထံနၤ, ထီၣ်ထီၣ်မ့ၢ်ကဲန့ၣ် မ့ၢ်တအံၤဝဲဘၣ်လီၤ, တဘျီဒီးသုသ့ၣ်ခံဂၤန့ၣ် ထီၣ်ဝဲလၢလံာ်ပူၤဒီးဘီၣ်သိၣ်ဖးဒိၣ်တဒုန့ၣ်, တုၤလၢထီၣ်လၢလံာ်ပူၤဝံၤလီၤဒီးသုသ့ၣ်န့ၣ် က့ၤ က့ၤ တဲသကိးလၢကျဲန့ၣ်, ပှၤတဝီဖိဖဲန့ၣ်ခံဂၤန့ၣ် ကးဝဲနၤဧၢ, တဂၤန့ၣ်အကျါန့ၣ် လဲၤအံၤတမ့ၢ်ဘၣ်ဖုဖးဒိၣ်, ဝ့ၢ်နတၢ်န့ၣ် နဘုၣ်မးလၢဘီၣ်သိၣ်ဟီနီၤ, ဖုဒုးဖုဘုၣ်ဘီၣ်သိၣ်သၢ, ဘီၣ်သိၣ်တဒုအိၣ်ဒီးသးလၢ အနီၢ်ဆံးခါလံလံလံ, ဒီးဖုမ့ၢ်ကဲန့ၣ်တၢ်န့ၣ် တအ့ၣ်ဝဲညီဘၣ်နီၤ, တအ့ၣ်ဝဲညီဝဲလဲၣ်, တၢ်မ့ၢ်သးဖုဒုးတဒိးအီၤတၢ်စူၢ်တၢ်စိၤဘၣ်, ဖုဒုးအီၤဘၣ်ဃးလၢတၢ်ဖံးတၢ်ညၣ်သ့ၣ်န့ၣ် ဖုဒုးချီမံအီၤ, ဖုဒံၣ်ဖုဖိဖုချီမံအီၤ တကးဒံးဘၣ်မဲာ်ညါန့ၣ်, ပှၤတဝီဖိလၢသးတဝီဖိန့ၣ် ဒီဒီတဖျၢၣ်လီၤ, ဘီၣ်သိၣ်တဒုန့ၣ် ပှၤပာ်လၢဒီပုၢ်ဒီဝဲၢ်လီၤ. အဃိန့ၣ်လၢပဒူပူၤပတဝီပူၤန့ၣ် မ့ၢ်ဘၣ်ဃးဒ်သိးလၢတၢ်အၢတၢ်သီသ့ၣ်ဒုး ကဟဲမၤတံာ်တာ်ပဒူပတဝီဒုးတဟဲမၤဘၣ်. ဘၣ်မနုၤအဃိလဲၣ်, ခီဖျိလၢဘီၣ်သိၣ်တဒုန့ၣ် အဝဲခိးဝဲတဝီက့ၤ အဃိန့ၣ်ဒီး ပပာ်လုၢ်ပာ်ပှ့ၤလီၤ, သးဒုးသးနီၢ်သးပှၢ်ထီၣ်က့ၤလံ, အဃိန့ၣ်ဒီးဘီၣ်သိၣ်တဒုဒုးနကွၢ်ဒုးနီၢ်သးပှၢ်ထီၣ်က့ၤလံ. က့ၤတဲ, က့ၤတဲ က့ၤတဲသကိးဒီး ပမ့ၢ်တဲလၢဖုၣ်န့ၣ် ပှၤကဘၣ်လၢမုၢ်ဘၣ်လီၤဖဲန့ၣ် 3 နၣ်ရံၣ် 4 နၣ်ရံၣ်န့ၣ် ပှၤ က့ၤက့ၤဝဲန့ၣ်တုၤညီက့ၤနၤ, ပှၤတုၤလၢတုၤလၢသုသ့ၣ်ဒူသဝီဒုး ပှၤဖုမ့ၢ်တီကွၢ်ဝဲ, ပှၤတဝီဖိတဖျၢၣ်တမ့ၢ်လၢတဝီဒိၣ်ထဲန့ၣ်ညါက့ၤဘၣ်နၤ, ဟံၣ်ခိၣ်န့ၣ်ဘၣ်ဒီးဖဲဃုဖျၢၣ်နွံဖျၢၣ်လီၤ. ဒီးတဝီတဖျၢၣ်န့ၣ် နတၢ်တဖျၢၣ်မ့ၢ်ဘၣ်ဖုလံ. အ့ဟ့နၤ တၢ်တတီၤညါအံၤဖဲလဲၣ်နၤ, တဝီတဖျၢၣ်အံၤဖုတထံၣ်ဘၣ်နီတဘျီလဲၣ်နၤ. တၢ်လီၢ်တၢ်ခွဲးတခီအံၤန့ၣ် ဖုဒုးလၢညါဖုညါဘီၣ်ခါန့ၣ် ဖု ဟးဒုးဟးဆှးဘၣ်က့ၤနၤကပိာ်ကပၤ တၢ်မ့ၢ်သးလၢကထံၣ်လၢပှၤတဝီဒုးအပှၤ နသုတဝီကဲထီၣ်နံၣ်ပှဲၤနံၣ်လဲၣ်. ပှၤဖဲန့ၣ်ခံဂၤန့ၣ် တဂၤန့ၣ်အကျါန့ၣ် တၢ်ဧၢ ဖုဧၢ, ပတဝီဒုးကဲထီၣ်တယံာ်ဒံးဘၣ်န့ၣ် နဖဲန့ၣ်အပူၤကွံာ် 3 နံၣ်ဘျဲၣ် 4 နံၣ်လီၤ. အီ တၢ်ကိးလဲၣ်ဝဲနၤနီၤ, ဖုတထံၣ်ဘၣ်တဝီဖဲနီတဘျီဘၣ်န့ၣ် နက့ၤလီၤက့ၤလီၤက့ၤတဲတဲသကိးတၢ်တုၤလၢတဝီသးပှၢ်ဒၢးခီၣ်ထံးနၤ ပှၤတုၤလၢတဝီသးပှၢ်ဒၢးခီၣ်ထံးလီၤဒုး တဝီသးပှၢ်ထံၣ်ဝဲပှၤမဲာ်သီနါသီခံဂၤနၤ, ပှၤအၢ သးခုဝဲဒိၣ်ကတၢၢ် ဒီးပှၤဒူဖိတဝီဖိတရၢန့ၣ် ပှၤတနီၤနီၤဒုးဟဲကွၢ်ဖှိၣ်ဝဲလၢတဝီသးပှၢ်ဒၢးလံ. ပှၤကွၢ်ပှၤလဲၤဃုသရူးသရၣ် ပှၤလဲၤဃုပှၤမိၤဆိနၤ ဟဲဒ်န့ၣ် ဖုသးပှၢ်ဖးဒိၣ်ခိၣ်သးဃံဝါဟုၣ်တဂၤ, ကိးဝဲလၢပိာ်ခွါတဂၤဒုးအပှၤ လိၤဒုးကံၣ်ဃ့ဖျါဂီၤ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 က့ၤလီၤ တဲဝဲ, ဂီၤဂီၤသူသူဂီၤဂီၤသူသူအံၤလီၤ. ကိးဝဲဒုးအပှၤ ပှၤမိၤဆိအဒီးပှၤအံၤဒုး, အလၢထတုၤလၢတဝီသးပှၢ်ဒၢးဖိန့ၣ် တဝီသးပှၢ်မးဧၢ, ဖုကဲကဲကဲ, ဟဲဆ့ၣ်နီၤလံ ဟဲဆ့ၣ်နီၤလံ, ကဲပှၤမုၢ်ပှၢ် ဟဲပာ်လီၤသဲသးတဘျုးလၢတၢ်ခါညါ, ကဲဖု ဟဲထီၣ်ဟဲထီၣ်, ပှၤတဝီသးပှၢ်န့ၣ် ဘၣ်ကိးဖုမ့ၢ်တီၤလၢဖုလီၤ. ဘၣ်မနုၤဃိလဲၣ် တဝီသးပှၢ်န့ၣ်ညါဘီၣ်လီၤ. အဝဲလဲၤထီၣ်တုၤတဘျီန့ၣ် ဆ့ၣ်နီၤတဲသကိးတၢ်လံ, တဲဒီးတဲ, တဲဒီးတဲတဒံၣ်ဖိနၤ ပှၤဖုမ့ၢ်တီၤကးအီၤဖဲလဲၣ်နၤဖုလံ တဝီသးပှၢ် တမံၤဂ့ၤတမံၤဂ့ၤဒီးကဲ နတဲစဲးထီၣ်နကွၢ်န့ၢ်သးတစဲးဖိ ဘၣ်မနုၤဃိလဲၣ်လၢအခီၣ်ထံးခီၣ်ဖိန့ၣ်ဒုး, တၢ်ဖုလံၤခံန့ၣ် ခံဂၤန့ၣ် လဲၤတဲသးဒုးပှၤသးနၢ်ပၢၢ်ဒုးပၢၢ်လီၤ. တၢ်မ့ၢ်သးသးအဲၣ်ဒိးသ့ၣ်ညါစဲးထီၣ်တစဲးဖိ, ဘၣ်ဃးလၢတဲဝဲဒၣ်လၢကွံလါထါအံၤတကွံနၤဂ့ၢ်အကျိၤန့ၣ် တဝီသးပှၢ်န့ၣ် တဲပှၤဖုဖးဒိၣ်ဧၢ, ပတဝီပူၤဒုးပှၤစံၣ်တပံၤဘၣ်, ဘၣ်မနုၤဃိလဲၣ်, ကွံတကွံန့ၣ်ဒုးတမ့ၢ်လၢယီၢ်ထဲန့ၣ်ညါက့ၤဘၣ်. အဃိန့ၣ်ဒီး အဂၤတမံၤန့ၣ်န့ၣ် မ့ၢ်ကဲထီၣ်ကဒီးသးဒ်လဲၣ်ဒုး သးတသ့ၣ်ညါက့ၤဘၣ်. ပှၤသးနၢ်ဟူလၢသးပှၤဒူဖိတဝီဖိတဲဝဲလၢထံၣ်ပှၤပိာ်မုၣ်ဖဲန့ၣ်ခံဂၤနၤ, ဒီးပှၤပိာ်မုၣ်ဖဲန့ၣ်ခံဂၤန့ၣ် အသုသ့ၣ် ဖဲန့ၣ်ပှၤထံၣ်အီၤသီသီခါန့ၣ် ဒိၣ်တၢ်ဂ့ၤသံဝါသံလီၤ. တၢ်မ့ၢ်သးတုၤလၢ အသုသ့ၣ်န့ၣ် မ့ၢ်ကွၢ်ဝဲလၢပှၤလဲၤကွၢ်စူၣ်ကွၢ်လံၣ်အီၤတရၢန့ၣ်အအိၣ်န့ၣ် ပှၤမဲာ်သၣ်န့ၣ် ဂီၤအုၣ်လါကၢကလးဒ်သိးဒီးပှၤပှ့ၤဒီးတၢ်တကၠိၣ်က့ၤန့ၣ် အဃိန့ၣ်ဒီး တနွံတဘျီ တနွံတဘျီန့ၣ် ပှၤဖိဒံဖိသၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် လဲၤတခွ့လီၤဖဲန့ၣ်ကွံတကွံနၤပူၤလီၤ. ဒီးကွံတကွံန့ၣ် လၢညါလၢပျၢၤဒုး ယီၢ်ဒုးယီၢ်ဆံးမုၢ် ပဟဲအိၣ်န့ၣ် တၢ်ပူၤကွံာ် 2 နံၣ် 2 နံၣ် 3 နံၣ်န့ၣ် ဒီးပနၢ်ဟူပှၤကလီၤအုၣ်သံတနၢ်ဟူနီတဘျီဘၣ်နၤ တဘျီလၢညါအံၤန့ၣ် ပှၤစ့ၢ်တပံၤဘၣ်နၤဝဲ သးဆိကမိၣ်ဒုးကဘၣ်မ့ၢ်တၢ်အၢတၢ်သီတၢ်ဝံတၢ်နါမိၢ်လံၤမိၢ်ပှၢ်လီၤ. ပှၤ ဖုမ့ၢ်တီၤန့ၣ်ကနၣ်လၢယၤခီ ယၤခီနံၤဒီး နသုဖိသၣ်ညါစၢ်ခိၣ်ထံဘီၣ်သးနါပှၤဘူးဒံးဖုလံ. တၢ်လၢကွံလၢနမ့ၢ်ထံၣ်လၢပှၤပိာ်မုၣ်ဂ့ၤ ပှၤပိာ်ခွါဂ့ၤ အါတက့ၢ်လၢအပိာ်မုၣ်လီၤ. တၢ်တရၢန့ၣ် ပှၤကိးဝဲလၢနါထံ, နါထံ, ဟါ, နါထံအီၤ, ဘၣ်သ့ၣ်ညါထံၣ်ဘၣ်မိၢ်လံၤမိၢ်ပှၢ်နီတဘျီလီၤ. တၢ်လၢနါထံန့ၣ်န့ၣ် အၢဒၣ်မး, ဘၣ်မနုၤဃိလဲၣ်, တၢ်လၢထံန့ၣ်န့ၣ် ယီၢ်လံဆူၣ်လံန့ၣ် တၢ်အၢဒီးဖုလၢအကစၢ်န့ၣ် လီၤပျံၤလီၤ. အဃိန့ၣ်ဒုး သးကမၤစၢၤဒၣ်ဝဲနသု, တၢ်မ့ၢ်သးမၤန့ၢ်ယၤတန့ၢ်ယၤလံ သးကဂုာ်ကျဲးစၢးလီၤ. အဃိန့ၣ်ဒီး ဖုလံၤသးတဲလီၤတံၢ်နၤတဘၣ်ဘၣ်. တၢ်မ့ၢ်သးဒီး သးဆိကမိၣ်ဒီးတၢ်လၢတၢ်ဂ့ၤတၢ်ဝါဒ်ဒီး ကနၢဝဲတၢ်အၢတၢ်သီသု, ကနၣ်တလိၣ်သုဘၣ်ကိၢ်ဘၣ်ဂီၤတဂ့ၤ. အဃိန့ၣ်ဒီးတၢ်ဆၢကတီၢ်ဒုးအိၣ်ဒံးလီၤ. တစဲးဖိညါခီကွၢ်လၢ မုၢ်မ့ၢ်ဘၣ်လီၤ 5 နၣ်ရံၣ်ဘျဲၣ် 6 နၣ်ရံၣ်လၢန့ၣ်မး သးကစၢ်ထီၣ်တဝီဃၢၤတဘျီဖိ, မ့ၢ်နဆိကမိၣ်ဆိကမးဒ်လဲၣ် အဖုသ့ၣ်ညါကွၢ်လၢနၤသု, ဒီးတဲသကိးတၢ်ဝံၤတဘျီဘျီဒုးပှၤ အဖုမ့ၢ်တီၤန့ၣ် ပှၤမၤန့ၢ်အီၤမ့ၤဖိထံဖိအီၣ်မ့ၤအီထံဝံၤဒီး ပှၤခိၣ်ပှၤမှံၤပှၤဟဲမၤစၢၤ ပှၤအဲၣ်အီၤဂ့ၤမးနၤဧၢ ပှၤပာ်ကွၢ်ဝဲလီၤ ယူးယီၣ်ပာ်ကဲလီၤ သူၣ်ပှၢ်သးပှၢ် သးပှၢ်ခိၣ်သးဃံဝါဟုၣ်ဒီးတဖျၢၣ်န့ၣ် အဝဲကွဲပၠးလၢဘီၣ်သိၣ်တဒုအတၢ်အိၣ်ဒၢးခီၣ်ထံးန့ၣ်, ပှၤ နတုၤလၢဘီၣ်သိၣ်တဒုန့ၣ်ဒုး တၢ်တဲဝဲပှၤပဖိဒံဖိသၣ်လၢတထံၣ်ဘူးထံၣ်ဘဲနီတဘျီဒီး ပှၤပျံၤယံၤလီၤ. ပှၤပျံၤတပျံၤဖးဒိၣ်ညါက့နၤ တၢ်မ့ၢ်သးဘီၣ်သိၣ်တဒုန့ၣ် အဝဲတအ့ၣ်ဝဲညီဘၣ် ဂဲၤဒ်သိးဒီးဆွံၣ် ငွဲၣ်လူၤငွဲၣ်လူၤ ထိၣ်တရံးသးခံဝီသၢဝီလီၤဒီး ပှၤပဖိဒံဖိသၣ်အဲၣ်အီၤယံၤလီၤနၤဧၢ. အဃိန့ၣ်ဒီး ပှၤမုၢ်လံၤမုၢ်ပှၢ်ဟဲကွၢ်ဒီးဝဲဖှိၣ်ယံၤန့ၣ် တဲသကိးတၢ် နီၢ်မ့ၢ်အီၤထံဝံၤဆ့ၣ်နီၤ အီၤသဲသးတဘျုးလၢတၢ်ခါညါဝံၤဘျီန့ၣ်န့ၣ် ကနၣ်မုၢ်ဒုးဘၣ်လီၤလံ. မုၢ်ဒုးဟါလီၤ 6 နၣ်ရံၣ်တဘျဲၣ်တကဲတဝီသးပှၢ် ကွဲဒီးနပှၤဒူဖိတဝီဖိလၢနနာ်အီၤဘူးတဂၤ ဟးစၢ်သဲသးတဝီပူၤထံး တချုးလၢစၢ်တဝီပူၤဒံးဘၣ်န့ၣ် တဝီသးပှၢ်န့ၣ် အဝဲကိးဝဲဒၣ်ပှၤခီၣ်ထံးဖဲန့ၣ်တဂၤ ညါဘီၣ်လီၤ. အီၤဒီး အဝဲပှၤတဝီဖိတဂၤန့ၣ်န့ၣ် ကၠီၣ်ဒီးကျိဒီးဝးမုၢ်နီၢ်က့လီၤ. ကဲပှၤမိၤဆိဖိကန့ၣ်အသု ဒိၣ်ပိာ်ခွါဒုးဖးဒိၣ်ပှၤထီလီၤ. အဃိန့ၣ်ဒီး တဝီသးပှၢ်ပှၤခီၣ်ထံးတဂၤ ဒီးဖုမ့ၢ်တီၤအဖိခွါတဂၤန့ၣ် အဖိခွါတဒါန့ၣ် အသုသ့ၣ်န့ၣ် 20 ဘျဲၣ်ဘျဲၣ်လီၤ. ရဲၣ်ဒုးကနဲလၢသီလိာ်သးလီၤ. ကိးလီၤသးလၢကၠီဒီးဖုလီၤ. အဃိန့ၣ်ဒီးမ့မ့ၢ်လၢ ဖံမ့ၢ်တၢ်န့ၣ် တဲဝဲကဲဖိခွါ တချုးလၢပလဲၤဒံးဘၣ်န့ၣ် အဃိန့ၣ်ဒီးကဲ နလဲၤကွၢ်ဃုနီၤ အဝဲ ထံနီၤတကပီၤဖိ ဒီးမၤဒီးသ့ၣ်လးတစဲးဖိ, အဝဲလဲၤလၢပှၤထံ အဝဲလဲၤလၢပှၤပကတဲလၢပှၤဒၢးလီၢ်ခံတကပၤန့ၣ် ပှၤပာ်ဝဲကတံၤဖးဒိၣ်ဖဲန့ၣ်သ့ၣ်တဖၣ်န့ၣ် တဝီသးပှၢ်တၢ်ဧၢ ဖိဒိၣ်, အဝဲထံန့ၣ်အိၣ်ဖဲန့ၣ်လီၤ. အဝဲလဲၤမၤန့ၢ်ထံတကပီၤဝံၤ, မၤထီၣ်ဝဲန့ၣ်သ့ၣ်လးအူဖဲန့ၣ် ဒ်သိးဒီးဖီလာ်ခါန့ၣ်, မၤထီၣ်ဝဲဝံၤလီၤဒီးပှၤဝံထီၣ်ဝဲဝံၤန့ၣ် နပျးထီၣ်ဝဲအပၢ်ခံန့ၣ်, အပၢ်ပျးထီၣ်တဝီသးပှၢ်ခံန့ၣ်, ဟးဆှၣ်ဝဲတဝီဃၢၤန့ၣ်, ဟးလၢတဝီဝၣ်ဟးလၢတဝီဃၢၤလီၤ. ဟးဆှၣ်တၢ်ယၤခီ, ယၤခီဟးဆှၣ် ဆှၣ် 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 ဆှၣ်ဝဲန့ၣ် တုၤလၢဝးဒီးဝီလီၤဒ်န့ၣ်, ဖုမ့ၢ်တီၢ်န့ၣ် ကဲဖိခွါ, ဟဲကၠီပာ်ထံတပီၤန့ၣ်လံ, အတၢ်ဟဲလီၤထံတပီၤန့ၣ်ဝံၤန့ၣ် ပှၤဖုမ့ၢ်တီၢ်န့ၣ် ပဒူပဒ့ၣ်ရူတၢ်အူတၢ်ပီနံၤနူၤ နံၤနူၤ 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 အူဖးနၤ ရူဒီးဝဲဝံၤန့ၣ်, ဖှံဝဲမဲာ် မဲာ်မဲာ်ဖှံဒီးဖှံ ရူဒီးရူပှၢ်ဖှံတခီ, ရူတၢ်အူတၢ်ပီတခီခီလီၤနၤဧၢ, တဝီသးပှၢ်ဒီးဟးဝဲလၢဖုမ့ၢ်တီၢ်လီၢ်ခံန့ၣ် ဒီးပှၤတဂၤန့ၣ်, လဲၤဒီးလဲၤ လဲၤဒီးလဲၤ ပှၢ်ဝဲဖှံ ဖှံ ဖှံ ဖှံလၢထံန့ၣ် ဝးသၢဝီနၤ, တုၤလၢဖှံလၢထံဝးသၢဝီတဘျီန့ၣ်နၤ, တဘျီညါဒီးဟဲက့ၤက့ၤလၢ တဝီသးပှၢ်န့ၣ် ကဲဖုလံတဝီသးပှၢ် မ့ၢ်ဘၣ်ဃးလၢတဘျီညါဒ်န့ၣ် နဘၣ်တဲက့ၤလၢနဒံၣ်နဖိနဘိနလံၤန့ၣ်, အဃိဒီး အခဲဒုးမုၢ်ဒုးဟါလံ, အစ့ၢ်ဒုးဘၣ်နီတမံၤလၢၤဘၣ် တၢ်မ့ၢ်သးလၢခဲဂီၤဃီ, ခဲခဲန့ၣ်, မ့ၢ်ဘၣ်ဃးလၢနသုဒူပူၤတဝီပူၤဒီး ဘၣ်ဃးလၢတၢ်ကကွဲန့ၢ်လွဲန့ၢ်ဝဲဒၣ်နဒံၣ်နဖိနဖိနလံၤတရၢန့ၣ် တအိၣ်လၢၤဘၣ်. တၢ်လုၢ်တၢ်ထါတၢ်ခိၣ်ကၠူကနၣ်အံၤတရၢန့ၣ်တအိၣ်လၢၤဘၣ်. ယပ့လၢာ်လံ, သးပ့ဃာ်ခဲလၢာ်လံ. အဃိန့ၣ်ဒီး နတဲလၢကွံတကွံန့ၣ် ကဟဲကိးပှၤကူအပှၤကညီ ပှၤဖိဒံဖိသၣ်ကလဲၤတလဲၤလၢၤဘၣ်, လီၤမၢ်လၢာ်လံ. ဘၣ်ဆၣ်သနာ်က့န့ၣ် အဝဲဒုးတဝံၤတၢ်မံၤဒံးဘၣ်. သးမ့ၢ်က့ၤဖုးခဲခဲဒ်န့ၣ် ကဒ်လီၤလီၤလီၤ သးတက့ၤဘၣ်. သးကခိးကွၢ်တုၤလၢ နတဲမုာ်မ့ၢ်ဘၣ်လၢပှၤကူပှၤကညီမ့ၢ်ဘၣ်လဲၤန့ၣ် အဃိန့ၣ်ဒီးအိၣ်ဒံးပှဲၤနံၤပှဲၤသီလဲၣ်. တဝီသးပှၢ်န့ၣ် ဒွးကွၢ်စုနၢခီၣ်နၢဃဲ ဃဲဃဲဃဲအါ, ဖုဆူမဲာ်ညါသၢသီဒုး အပှၤပှဲၤထီၣ်တနွံလီၤနၤဧၢ. ဆူမဲာ်ညါသၢသီဒုး သးဆိကမိၣ်ဒုး အပှၤကညီဒုးကဘၣ်လဲၤဝဲတဂၤ ဘၣ်မနုၤအဃိလဲၣ် တနွံတဘျီ တနွံတဘျီ ညီနုၢ်နွံသီနွံသီန့ၣ် ပှၤလဲၤမးမးလီၤ. အဃိန့ၣ်ဒီး အဝဲအံၤတနံၤဒုးပှၤ ယဲၢ် လွံၢ်သီလံ. အဝဲအိၣ်တ့ၢ်ဆူမဲာ်ညါသၢသီဒုး အပှၤကပှဲၤထီၣ်နွံသီလီၤ. အီ ကန့ၣ်ဧါနၤဧၢ. ကဲ မ့ၢ်ကဲန့ၣ်ဒီးဖုဒီးကအိၣ်ဒီးနၤ, အိၣ်ဝဲတနံၤဝံၤတနံၤ, တသီဝံၤတသီ တနံၤဝံၤတနံၤ, တသီဝံၤတသီနၤ အိၣ်ဝဲဖဲန့ၣ်ထီၣ်ဘးခံသီနၤ ပှၤမုၢ်မ့ၢ်ဆ့ၣ်ထီၣ်ကဒီးသီတဂီၤန့ၣ် ကပှဲၤထီၣ်သၢသီလီၤ. တၢ်တနံၤန့ၣ်န့ၣ် ကဘၣ်လၢမုၢ်ဘၣ်လီၤဖဲန့ၣ်ခံနၤဒံးနၤ. ဖုမ့ၢ်ဒီးတဲအီၤ ကဲ ဖုလံတဝီသးပှၢ်, ကဲ နကွဲဒီးကဒီးနပှၤတဂၤ လဲၤစၢၤသးလၢ အဝဲနတဲနကွံလါကွံထံတကွံန့ၣ်ဒံး အလဲၤစၢၤဖုမ့ၢ်တီၢ်နၤ, တုၤလၢပှၤလဲၤစၢၤဖုမ့ၢ်တီၢ်န့ၣ် ပှၤဖုမ့ၢ်တီၢ်ကွၢ်ဝဲနံၤနူၤ နံၤနူၤအါအါ, ပှၤ တၢ်တခါအံၤနၢဘၣ်ယကၠိမုၢ်, ပှၤတရၢန့ၣ်နၢဘၣ်ယကၠိမုၢ်. ဖုမ့ၢ်တီၢ်ကွၢ်လီၤဝဲ ဖုမ့ၢ်တီၢ်ဒီးအဖိခွါတဒါန့ၣ် ကွၢ်လီၤဝဲတဘျီဃီန့ၣ် တယာ်ဝဲဘၣ်လီၤနၤဧၢ. ဘၣ်မနုၤဃိလဲၣ် သုသ့ၣ်ခံဂၤန့ၣ် တဲဝဲကၠိဆူၣ်နၤ အဃိဒုး ယမ့ၢ်အိၣ်ဖဲဒူပူၤတဝီပူၤဒုးဒုး အပှၤတသ့ဘၣ်. လ့ၤတက့ၤနတၢ်တဟဲထီၣ်ဘၣ်. ဒၣ်ဝဲ နတဟဲထီၣ်ဘၣ် ယကဘီယလၢနဟဲထီၣ်ဒံး. ကဲက့ၤ ဟဲက့ၤလၢတဝီသးပှၢ်ဒၢးတၢ်, ဟဲက့ၤလၢတဝီသးပှၢ်လီၤဒုးတဲသကိးတၢ်န့ၣ်, တဲတဲဒၣ်အိၣ်ဝဲပှဲၤသၢသီ, အိၣ်ဝဲပှဲၤသၢသီလီၤဒုး ကဲဒၣ်ဝဲတနွံန့ၣ် ပှၤဖိဒံဖိသၣ်ပှၤတလဲၤနီတဂၤလၢၤဘၣ်, တၢ်တလီၤတိၢ်လီၤဆီဘၣ်သုသ့ၣ် အိၣ်ဝဲဒီးတၢ်မုာ်တၢ်ခုၣ်န့ၣ်, ပှၤဒူဖိတဝီဖိသူၣ်ခုသးခုနၤ, တဘျီနၤလဲၤနၤဖု အဝဲတမ့ၢ်ဘၣ်နၤ, တဘျီညါဒုးသးပှၤဒူဖိတဝီဖိတလဲၤလၢၤဘၣ်နၤ ဖိဒံဖိသၣ်တရၢန့ၣ် သးဆိကမိၣ်ဒုးပှၤကိညၢ်လံဧါသၢ, ဖုမ့ၢ်တီၢ်နံၤလီၤ ဖုလံ, တကိညၢ်ဒံးဘၣ် တကိညၢ်ဒံးဘၣ်. ပှၤဝဲအံၤန့ၣ် ပှၤလဲၤ တၢ်လၢနၢ်ထံန့ၣ် နတဲန့ၣ်တခါန့ၣ် နၢ်ထံလီၤတံၢ်လီၤဖုဒုးလဲၤန့ၣ် ပလၢၢ်ဘၣ်ကၠိ. အဃိန့ၣ် ဒၣ်ဝဲဒၣ်ဝဲ, ကဲတမံၤဂ့ၤတမံၤဂ့ၤဖုလံ, ဖုဒုးကမၢနၤတၢ်တမံၤနၤ, မ့ၢ်နမၤန့ၢ်ဖုမုာ်ယၤ နမၤန့ၢ်ဖုမ့ၢ်မုာ်ဒုး ဖုဆိကမိၣ်ဒုး ခဲမ့ၢ်ဆ့ၣ်ဒုး ဟါခီန့ၣ်ကဲထီၣ်လီၤနၤ, အမၤမုာ်ဝဲသ့ဖု နမၤမ့ၢ်မုာ်ခီန့ၣ် ကဲဖုလံ, နကတဲာ်ကတီၤဒ်သိး ပနဲဃီၤဖးဒိၣ်န့ၣ်ခံဘိ, လၢနဲစုဒုန့ၣ်, ကတီၤဘၣ်ဖဲန့ၣ်နီၤ ကဘၣ်ဖဲန့ၣ်တပျၢ်ဘျဲၣ်ဘျဲၣ်န့ၣ် ကတီၤန့ၢ်သးခံဘိ, ဒီးဃီသးန့ၣ် ကတီၤန့ၢ်သးခံဖျၢၣ်, ဃီသးန့ၣ် ကဘၣ်မ့ၢ်လၢဃီဘီၣ်အဘ့ၣ်လါ, ကဘၣ်မ့ၢ်လၢအသုတလီၤတဲာ်ဘၣ် ကဘၣ်မ့ၢ်လၢအအိၣ်လၢခံန့ၣ် ပှၤဘၣ်လဲၤကျီဝဲ အဃိန့ၣ်ဒီး မၤန့ၢ်သးဒီးဆီန့ၣ်ခံဘ့ၣ်, ဆီန့ၣ် တဘၣ်မ့ၢ်လၢ ကဘၣ်မ့ၢ်လၢအမိၢ်အဖါလၢ အလိၣ်ဘီဘိ တမ့ၢ်လၢလူၤဝံၤဘၣ် တမ့ၢ်လၢဘၣ်ကၠီဝံၤဘၣ်, ကဘၣ်မ့ၢ်လၢဆီလၢ အဝဲပကတဲပှၤကိးလၢဆီမုၣ်ကနီၤဆီဖိသၣ်ခွါကျါန့ၣ်သုနီၤ လၢတလီၤကမူလီၤကမၣ်နီတဘျီဘၣ်န့ၣ် မၤန့ၢ်သးဒီးဆီန့ၣ် ခံဘ့ၣ်, ဘျီန့ၣ် မၤန့ၢ်သးဒီး မ့ၢ်ပံပံန့ၣ် အဝဲခံပံပံ တကွံန့ၣ်ခံသံ, မၤန့ၢ်သးဒီးမွ့ဒဲးန့ၣ်ခံဘိ, သ့ဝဲသု, တၢ်တနံၤန့ၣ် တဝီသးပှၢ်န့ၣ် မၤလီၤလီၤဝဲဒံးဖိဖိလံလၢမ့ၢ်အိၣ်ဒီးဃီထူၣ်တနီၤ မတၤထူၣ်တနီၤသ့ၣ်ညါဘၣ်. ပှၤမၤလီၤလီၤဒံးအဖိန့ၣ် တၢ်တဲဝဲပှၤလၢဂီၤခဲမုၢ်ဆ့ၣ်မုၢ်ဘၣ်လီၤန့ၣ် ကတဲာ်ကတီၤတၢ်န့ၣ် တဝီသးပှၢ်မၤလီၤလီၤဝဲဒံးဖိဖိလံလၢတၢ်ဂ့ၢ်ကီအိၣ်ဝဲလဲၣ်. ပှၤဂၤစှၤနာ်က့ ပှၤဃူဝဲနၤ, တဘျီန့ၣ် နကနၣ်နၤ, ပှၤဒံးဖိတဲဝဲ ကဲသဝီသးပှၢ်ဧၢ ပကတဲာ်ကတီၤန့ၢ်နၤဝံၤလံ ခဲဂီၤလီၤမ့ၢ်ဧါ နတဲ, ခဲဂီၤလီၤ. တဘျီန့ၣ်တုၤလၢမုၢ်ဂီၤကဒီးတနံၤန့ၣ်, မုၢ်ဂီၤကဒီးတနံၤန့ၣ် ကဘၣ်ဖဲန့ၣ်သၢနၤရ့ၣ်နၤကဲ, တဝီသးပှၢ်ဖုလံၤ တဲပျးနဒံးနဖိလၢကၠီၣ်ဒီးတၢ်ဖိတၢ်လံၤကျါန့ၣ် ကဲ ဘၣ်မ့ၢ်လၢပိာ်တ့ၢ်ပိာ်ခွါတရၢန့ၣ် လဲၤပျးတၢ်သးခံတထံၣ် ပကလဲၤလၢကွံတကွံန့ၣ်အပူၤတထံၣ်. ဘျီန့ၣ် ပှၤတဝီသးပှၢ်ဒီးဒံးဖိဖိလံၤလၢပိာ်တ့ၢ်ပိာ်ခွါဖဲန့ၣ် ကဘၣ်ပှၤဃုဂၤနွံဂၤနၤ, ကၠီဒီးကျိဒီးဝးဒီးဃဲၤဒီးဒီနၤ ပှၤတဘျီန့ၣ်လၢအိၣ်ဒီး ပကတဲလဲၣ် လဲၤကၠီၣ်ဝဲဒၣ်ဒ်သိးလၢတၢ် တကွံသ့ၣ် နီၢ်ဃီသးသ့ၣ် အိၣ်ဖဲန့ၣ်ခံဂၤသၢဂၤသၢဂၤလွံၢ်ဂၤန့ၣ် ကၠီၣ်ထီၣ်ဝဲဝံၤတဘျီလီၤန့ၣ် သုသ့ၣ်န့ၣ် လဲၤတကိးဝဲပှီၤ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 လၢကွံတကွံန့ၣ်, လဲၤဒီးလဲၤ လဲၤဒီးလဲၤ လဲၤလဲၤလဲၤတုၤလၢကွံတကွံန့ၣ်အဃၢၤနၤ ပှၤလဲၤဝဲတုၤလၢကွံတကွံန့ၣ်အဃၢၤန့ၣ် တဲတသ့လၢၤဘၣ်. ကွံတကွံန့ၣ် လီၤကဟုကညီၢ်နၤ တၢ်ကသွံန့ၣ်အိၣ်မးသူသူသူနၤဧၢ. တဘျီန့ၣ် ဖုမ့ၢ်တီကွၢ်ဃဲဃဲနၤ တဘျီဖိနၤ အဝဲထုးဒီးဝဲတၢ်လၢအထူနၤ ထုးဒီးဝဲလုာ်သူသူန့ၣ်ဖဲန့ၣ်ခံခူ, တဘျီန့ၣ်တဲဝဲ ကဲဖုလံၤတဝီသးပှၢ်, အဝဲဃုန့ၢ်သးနီၤနပှၤဖိဖဲန့ၣ်ခံဂၤဒံး ကိးဒီးဖဲန့ၣ်အပိာ်ခွါဖဲန့ၣ်ခံဂၤ, တဘျီန့ၣ် ဟဲဆ့ၣ်နီၤလၢတၢ်မဲာ်ညါနၤ, အသုသ့ၣ်န့ၣ်ဆ့ၣ်နီၤဝဲလၢပကတဲလဲၣ်လၢ အဝဲဖုမ့ၢ်တီလီၢ်ခံနၤဧၢ, တဘျီန့ၣ် ဖုမ့ၢ်တီကဲအီၤ ကဲဖုလံၤ, နသုခံဂၤန့ၣ် ပှၤဖုဒုးကမၢဒိၣ်မၢပှၢ်နသုတကဲး မၤခိၣ်မုၢ်ဖှံခံမုၢ်ဖှံနီၤ, ဖုဘၣ်နီတမံၤဘၣ် တၢ်ဂ့ၢ်အိၣ်မနုၤလဲၣ် ကဲမၢတၢ်မၢအိၣ်မနုၤလဲၣ် မၢခီဘၣ်နီတမံၤဘၣ် ဝဲတရၢန့ၣ် အ့စ့ဘဲလီၤ. ဘျီန့ၣ် ဖုမ့ၢ်တီတဲအီၤ ကဲဖုလံၤ, နသုခံဂၤအံၤန့ၣ် အဝဲဖုဒုးကဟ့ၣ်နသုလုၢ်တဂၤတခိၣ်, ဖုကဟ့ၣ်နသုလုၢ်တဂၤတခိၣ်န့ၣ် လဲၤဃီၤလၢဘၣ်ခီပၤန့ၣ် ဂာ်ဂီၤထံန့ၣ် ဂာ်ဂီၤ, ဘၣ်ဆၣ်သနာ်က့န့ၣ် ဖဲနသုဂာ်ဂီၤထံတခါအံၤန့ၣ် တလိၣ်ဘၣ်ကွၢ်လၢကွံပူၤတဂ့ၤ, နသုမ့ၢ်ထံၣ်တၢ်လီၤတိၢ်လီၤဆီထဲလဲၣ်ထဲလဲၣ်ဘၣ်ဆၣ်သနာ်က့ နသုတလိၣ်ဘၣ်ကွၢ်လၢကွံပူၤဘၣ် သုနၢ်ဟူဧါ, နသုမ့ၢ်ကွၢ်လၢကွံပူၤဒုး အပှၤဖုဒုးမၤစၢၤနသုတသ့ဘၣ်. အဃိန့ၣ်ဒီးဂာ်ဂီၤမ့ၢ်တုၤလၢဘၣ်ခီပၤန့ၣ် အဝဲလုၢ်ခံခိၣ်န့ၣ် နသုဟဲက့ၤစဲၤဂီၤ, နသုကဘၣ်လဲၤကဲဃာ်ပျၢ်ကဲတံၢ်ဃာ်ဒီးသ့ၣ်ဖိဝၣ်ဖိကွၢ်လၢမၤမၤန့ၣ် ဟဲက့ၤကွံာ်ဂီၤတုၤလၢဖုအိၣ်, တချုးလၢလဲၤန့ၣ် ဖုမ့ၢ်တီန့ၣ် ဟ့ၣ်လီၤသုသ့ၣ်ပကၠီတဂၤတဘိနၤဧၢ, ဖုမ့ၢ်တီရူၤတၢ်အူတၢ်ပီမဒူးပဒ့ၣ်ဒီး A B C D 1 2 3 4 တ့ၢ်န့ၣ်သိလ့ၣ်အူဖး, ဘျီန့ၣ်န့ၣ် ကဲလဲၤဃီ အဝဲတဘျီန့ၣ် သုသ့ၣ်ခံဂၤန့ၣ် ဝၣ်ဃီဒီးလဲၤက့ၤလီၤနၤ, လဲၤဒီးလဲၤ လဲၤဒီးလဲၤခီဃီၤဝဲထံကျါန့ၣ်, တၢ်တဲဝဲပှၤလဲၤခီဃီၤဝဲထံဒ်ဘၣ်ခီဃီၤဝဲတစဲးဖိညါက့ၤနီၤ ကတံာ်တၢ်ခံပနံာ်သၢပနံာ်ယါန့ၣ်, ဒီးသုသ့ၣ်န့ၣ် တၢ်သယုၢ်လီၤဒီကဒီးန့ၣ်, ပှၤဘၣ်ဆၣ်နာ်က့န့ၣ် ပှၤခံဂၤန့ၣ် ပှၤမုၢ်နီၢ်ဆံးနၤ, တၢ်သယုၢ်လီၤဒီကဒီးန့ၣ် ကွံပူၤန့ၣ် တၢ်မိၢ်ကွၢ်သးန့ၣ် အိၣ်တသ့အိၣ်တဘၣ်လၢၤဘၣ် ဘၣ်ဆၣ်နာ်က့န့ၣ် သုသ့ၣ်တကွၢ်ဘၣ် ထဲသးန့ၣ် တၢ်နီၤဖးဒိၣ်က့ၤလံဒီး, တၢ်အိၣ်ဒီးဒံၣ်ဒီးဖိဒီးဖိဒီးမါန့ၣ် ထဲသးန့ၣ်လီၤဒံးဧါ, နီၣ်လီၤသးလံတကံဒီး, အဘျီန့ၣ်သုသ့ၣ်လဲၤခီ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 ပာ်ဘၣ်ခီန့ၣ်န့ၣ်, ကွၢ်ဝဲ, ကနၤလံဧါ ကနၤလံန့ၣ် ကဲဃီၤဝဲလုၢ်န့ၣ်လၢမၤမၤန့ၣ် ကဲဃီၤဝဲလုၢ်လၢမၤမၤဝံၤန့ၣ် ဟဲက့ၤပိာ်ဃီၤဝဲလံ, နပိာ်ဃီၤဒီးပိာ်ဃီၤ ပိာ်ဃီၤဒီးပိာ်ဃီၤ ဟဲက့ၤကဲ ကဲကဲကဲပိာ်ဃီၤဝဲန့ၣ် လၢကွံတပၤတခီန့ၣ် ဟဲဃီၤဝဲတုၤလၢဖုမ့ၢ်တီအိၣ်န့ၣ်, အုးလၢဖုမ့ၢ်တီအိၣ် ပှၤလုၢ်ခံခိၣ်န့ၣ် ဖးဒိၣ်ညါက့ၤ တဲဝဲလုၢ်ဒုးတမ့ၢ်လုၢ်ဘဲဘၣ်နီၤနီၤ လုၢ်ဒုးအတၢ်ဖးမးဖိညါက့ၤ, တဘျီန့ၣ် ဖုမ့ၢ်တီန့ၣ် ကဲဃာ်ဝဲဖဲန့ၣ်, ကဲထီၣ်ဝဲဝးကဝီၤဖးဒိၣ်တကဝီၤဖဲန့ၣ် ကွံခိၣ်ဃၢၤန့ၣ်, ကဝီၤဝဲကွံတကွံန့ၣ်န့ၢ်သဝးနၤ ကွံတကွံန့ၣ်တမ့ၢ်လၢကွံဖးဒိၣ်ဖးဒုးက့ၤဘၣ်နၤ, တဘျီန့ၣ် ဖုမ့ၢ်တီန့ၣ် ကဲဖုလံၤ, ဝဲလံကူ ဝဲလံကူ, နသုဖဲန့ၣ်ခံဂၤန့ၣ် ကဲဆ့ၣ်နီၤသ့လံ အဃိန့ၣ်ဒီး မ့မ့ၢ်လၢပကၠီလၢဖုဟ့ၣ်နသုခံဘိန့ၣ် လံအီၤဃီ, ကဲနသုမၤန့ၢ် တၢ်ဂ့ၤတၢ်ဝါလီၤ. နသုမ့ၢ်ဟးလၢခူပှၢ်ပူၤန့ၣ် တၢ်အၢတၢ်သီဒ်တမ့ၢ်လၢထီၣ်ပူၤသုကဘူၣ်ဘၣ်. ဘၣ်ဆၣ်သနာ်က့န့ၣ် မ့ၢ်ဘၣ်လၢလါဒိၣ်လါပှဲၤန့ၣ် နသုဘၣ်မၤဂ့ၤထီၣ်, နသုဘၣ်ကလီလီၤ. အသုသ့ၣ်န့ၣ် ပှၤစံးဘျုးစံးဖှိၣ်ဖုမ့ၢ်တီယံၤလီၤ. တဘျီန့ၣ် ဖုမ့ၢ်တီန့ၣ် ကဲဖုလံၤ နဲဒၣ်အိၣ်လၢဘၣ်ခီပၤလၢဖုစုစ့ၣ်တပၤ, ဖုဒုးကအိၣ်လၢတပၤ, အဃိန့ၣ်ဒီး ကဲပာ်ဆးလီၤအ့ကွဲး ပာ်ဆးလီၤတၢ်ဒီတဒၢထံၣ် ဒ်သိးဒီးတၢ်အၢတၢ်သီတရၢန့ၣ် ဟးထီၣ်ဝဲလၢတၢ်ကျၢၤဃံသုတန့ၢ်တဂ့ၤ. ဖုမ့ၢ်တီၢ်လံၤခွါန့ၣ်ဂ့ၤ ပှၤတၢ်အူတၢ်ပီဖးန့ၢ်ယံာ်လီၤ, ဆဲးအံၤနီၢ်ကီၢ်ဖဲန့ၣ် ဖုကပၤန့ၣ် နကနၣ်တဲကီးကဲ ဖုလံၤတၢ်လံၤဖိသ့ၣ် တဝီသးပှၢ်, အဃိန့ၣ် နသုမ့ၢ်နၢ်ဟူတၢ်လီၤတိၢ်လီၤဆီတၢ်ကိးပသူ နသုတၢ်တမံၤဂ့ၤတမံၤကိးပသူလၢကွံပူၤန့ၣ် လဲၤလီၤတဂ့ၤအီၤ, နသုမ့ၢ်လဲၤလီၤဒီး ဖုဒုးမၤစၢၤနသုတသ့ဘၣ်. လဲၤလီၤဝဲန့ၣ်, တဘျီန့ၣ်နကနၣ်, ဖုမ့ၢ်တီၢ်ဒၣ်လံၤခွါန့ၣ် ပာ်ရူဒီးဝဲတၢ်အူတၢ်ပီလံ, ဆါမဆါယ့ၢ်ယ့ၢ်ယ့ၢ် တၢ်မတၢ်ယ့ၢ်ယ့ၢ်ယ့ၢ် ဆါမဆါယ့ၢ်ယ့ၢ်ယ့ၢ် ဝဲရူဝဲတၢ်အူတၢ်ပီလံ နံၤနူၤ နံၤနူၤ ရူဒီးရူ ရူဒီးရူနၤ ပှၤတပျ့ၤတပျ့ၤတပျ့ၤဝဲန့ၣ် ပှၤမ့မ့ၢ်လၢ တဝီသးပှၢ်ဒီးပှၤဒူဖိတဝီဖိတရၢန့ၣ်ကွၢ် ဟ့ၣ်, အ့ဟ့ၣ်နၤ, ပှၤတဂၤမ့ၢ်အလံၤခွါမ့ၢ်အပျဲၢ်မ့ၢ်မတၤလဲၣ်နၤ, ဒီးမ့ၢ်အဖိခွါဟီမတၤလဲၣ်နၤ, ကနၣ်နၤ ပှၤရူတၢ်အူတၢ်ပီဘၣ်က့ၤဒီး, အဃိန့ၣ်ဒီး, တၢ်ဘၣ်ဒီးပှၤဖုမ့ၢ်တီၢ်ဖိခွါတဒါ, တတဲဘၣ်မုၢ်ဂၤလၢလံၤခွါဒီး, ဖုမ့ၢ်တီၢ်ဖိခွါတဒါန့ၣ် ပှၤတတဲဝဲတၢ်ကယဲၢ်မ့ၢ်တၢ်ကူၣ်ဘၣ်ကူၣ်သ့လၢအိၣ်ဒီးအပၢ်တၢ်န့ၢ်ဝဲခဲလၢာ်က့ၤလီၤ. အဃိန့ၣ်န့ၣ် ပှၤဝဲရူ, ရူရူသုသ့ၣ်ခံဂၤန့ၣ် ရူ, ရူဝဲန့ၣ် ပှၤကထီၣ်ဘးမးဒီခီနၣ်ရံၣ်တၢ်, အခီၣ်တီန့ၣ်လုၢ်ခံဘိန့ၣ် တဲဝဲဒၣ်လုၢ်တခါန့ၣ် အကဲဝဲအသူလီၤ. တုၤလၢဖုမ့ၢ်တီၢ်ဒီးဖိခွါရူဝဲဝံၤတဘျီန့ၣ်န့ၣ်, နကနၣ်တဘျီဖိလီၤနၤဧၢ, ဝ့ၢ်လုၢ်သ့ၣ်တဖၣ်န့ၣ် ကအဲၣ်ဒိးလၢလုၢ်ဂီၤဒီဒီဘိကတၢၢ်လၢဘၣ်ခီပၤန့ၣ်, ကအဲၣ်ဒိးမးလုၢ်ဂီၤဆီအံၤနီၤ, ဝ့ၢ်ပှၤဒူဖိတဝီဖိ, ဝဲဒၣ်မဲာ်သးချံကျိာ်မးနၤဧၢ, အ့ဟ့ၣ်လုၢ်သူသူကဲလီၤလၢလုၢ်ဂီၤ, လဲၤဖူဝဲယီၢ်ဒ်မ့ၢ်ဘၣ်လဲၣ် ပှၤကမၢကမၣ်အံၤနၤ, တဘျီန့ၣ်, မ့မ့ၢ်လၢပှၤဒူဖိတဝီဖိတရၢန့ၣ် နပှၢ်တုၤလၢလုၢ်န့ၣ် ကဲဒီးလၢအဂီၤတဘျီန့ၣ်န့ၣ်, အတနီၤနီၤအကျါလၢပကတဲလဲၣ် အသွံၣ်စၢ်ထံစၢ်တရၢန့ၣ်သု, ပှၢ်လၢကွံပူၤန့ၣ် နနၢ်ဟူသီၣ်ဝဲလၢပှၢ်ပှၤဟီၣ်သီၣ် ပှၤဖိဒံဟီၣ်သီၣ် ပှၤဖိသၣ်ဟီၣ်သီၣ်န့ၣ်, လီၤကဟုလီၤကညီနၤ တၢ်မ့ၢ်သးမ့မ့ၢ်လၢသွံၣ်ဆူၣ်ထံဆူၣ်တကျါန့ၣ်ဒုး, တၢ်တမၤတံာ်တာ်သုသ့ၣ်နီတမံၤက့ၤဘၣ်. ပှၢ်တဘျီလၢန့ၣ်ဒီး နကနၣ်ဖုမ့ၢ်တီၢ်န့ၣ် ရူရူရူတုၤလၢလုၢ်န့ၣ် ဂီၤဂီၤဂီၤ ပှၤတၢ်န့ၣ်ထီၣ်ဘးလၢဒီနၣ်ရံၣ် တနၣ်ရံၣ်ဘျဲၣ်ဘျဲၣ်နၤ ဝံၤတဘျီဒ်န့ၣ်, ကၠီဒီးမဲာ်ဝံၤလံ. ကဲ ဖုလံၤ, တဘျီညါဒီး ပှၤပှၤလၢသူၣ်မ့ၢ်တနၢၤသးမ့ၢ်တနၢၤဘၣ်ကျါန့ၣ်, နသုက့ၤသ့လီၤ. ဘၣ်မနုၤအဃိလဲၣ် တချုးလၢပဟဲဒုးပိာ်မံၤအီၤထံဝံၤကိးဂၤဒဲးလီၤ. အဃိန့ၣ်န့ၣ် သးဒီးပှၤလၢသူၣ်ဒူသးဒူတနီၤဒီး ပကအိၣ်တ့ၢ်ဖဲ ပကဘှီတထံၣ်, ပှၤလၢမ့ၢ်မိၣ်သးက့ၤန့ၣ် က့ၤဆိဝဲခဲအံၤ, တၢ်မ့ၢ်သးမ့မ့ၢ်လၢမုၢ်ဟါလီၤဒ်န့ၣ် က့ၤတန့ၢ်လၢၤဘၣ်. ပှၤဒူဖိတဝီဖိတနီၤနီၤန့ၣ်, တၢ်တဲဝဲပှၤလၢသူၣ်တနၢၤသးတနၢၤဘၣ်တနီၤန့ၣ်က့ၤ, ပိာ်တ့ၢ်ပိာ်ခွါတရၢန့ၣ်, တၢ်မ့ၢ်သးတၢ်တဲဝဲလၢအကျါန့ၣ် ပှၤညီန့ၣ် အိၣ်ထီၣ်ဒံးခံဂၤသၢဂၤသၢဂၤလွံၢ်ဂၤနၤဧၢ, တဝီသးပှၢ်တဂၤ ဒီးတဝီသးပှၢ်ပှၤခီၣ်ထံးတဂၤ, ဒီးပှၤခံဂၤ, ပှၤခံဂၤလၢပကတဲယၤလဲၣ် အဝဲဖုမ့ၢ်တီၢ်မၢအီၤလဲၤဂီၤစဲၤဂီၤဝဲဒၣ်ပျံၤလၢဘၣ်ခီပၤ ဖုမ့ၢ်တီၢ်ဟ့ၣ်အီၤပစီၤတဂၤတဘိန့ၣ်, အသုသ့ၣ်ခံဂၤန့ၣ် အိၣ်တ့ၢ်ခဲလၢာ်ခဲဆ့န့ၣ် ပှၤတဝီဖိန့ၣ် အိၣ်တ့ၢ်ဝဲဒၣ်လွံၢ်ဂၤ, ပာ်ဃုာ်ဒီးတဝီသးပှၢ်န့ၣ် အိၣ်တ့ၢ်လွံၢ်ဂၤ ခဲလၢာ်ခဲဆ့န့ၣ် အိၣ်ဃုဂၤ, ဖုမ့ၢ်တီၢ်တဂၤဒီးအဖိခွါတဒါန့ၣ်, ဃုဂၤန့ၣ် နဝံၤတဘျီန့ၣ် ပှၤကနၣ်တၢ်တဲဝဲ ခီဟးက့ၤမုာ်သု, ဆ့ၣ်နီၤတဲသကိးတၢ်ဃဲဃဲနၤ နတဲ တဲတဲဒုးပှၤပှၢ်ပူၤကန့ၣ်ဒုး မုၢ်ဒုးဟါလီၤချ့လီၤ, တဘျီန့ၣ်ကဲကဲ, အဝဲဖုလံၤနသုခံန့ၣ်ခံဂၤန့ၣ်, လဲၤဃုပာ်န့ၣ်သ့ၣ်မုၢ်ဃိးဝးလၢတနၤဂီၤလၢတထံၣ်, နကနၣ်တဘျီညါန့ၣ် ပှၤသုသ့ၣ်ခံန့ၣ်ခံဂၤန့ၣ် ကၢဒီးခံလဲၤဃုသ့ၣ်မုၢ်ဃိးဝးလံ, ဖုမ့ၢ်တီၢ်အဖိခွါန့ၣ် ကၢဒီးခံကလဲၤဃုသ့ၣ်မုၢ်ဃိးဝးနၤ, ဖုမ့ၢ်တီၢ်တဲကဲဖိခွါ လၢန့ၣ်န့ၣ်တလိၣ်လဲၤဃုသ့ၣ်မုၢ်ဃိးဝး, ဘၣ်ဆၣ်သနာ်က့န့ၣ် ပၢ်တဲကဲ, နလဲၤဃုကျီဝဲဒၣ်နီၢ်သ့ၣ်ဖိလၢဘၣ်တပျၢ်စုတပျၢ်စုန့ၣ်, နလဲၤဃုကျီန့ၢ်အီၤလွံၢ်တၢ, အဃိန့ၣ် နဟဲက့ၤမၤလီၤတၢ်ဒီတဒၢထံၣ်, လၢနဖိခွါတဂၤန့ၣ်လဲၤက့ၤလီၤ, လီၤအိၣ်တ့ၢ်လၢတဝီသးပှၢ်န့ၣ် လဲၤနၤအ့ၣ်ဟ့ၣ်, အဝဲဖု, ပှၤတဂၤန့ၣ်နဖိခွါဟီဧါနၤ, တၢ်ဖိခွါအံၤ အီၣ် နဖိခွါဒီး တနၢ်ဟူနကိးလၢဖိခွါဒီး, ဆိကမိၣ်သးလၢနလံၤဟီ, ဆိကမိၣ်သးလၢနပှၢ်ဟီ, အ့ၣ်, မၤနဖိခွါတၢ်အူတၢ်ပီကနါယံၤနၤ, တၢ်အူတၢ်ပီဒုးကနါတကနါသးတသ့ၣ်ညါဘၣ်, တၢ်မ့ၢ်သးတကဲဖိတမှဲဖိလၢဒီတဒၢပှၤခိၣ်ပှၤဃၢၤဒီးဒီတဒၢလီၤကစၢ်သးဒုး, သးသဲးလိနဲၣ်လိကံမၢ, အီၣ် အၢ နကနါလီၤ မ့ၢ်လၢပှၤဒူဖိတဝီဖိဖဲန့ၣ်ခံဂၤဒီးတဝီသးပှၢ်ပှၤခီၣ်ထံးတဂၤသၢဂၤန့ၣ်, လဲၤဃုစၢၤလီၤဝဲဒၣ်သ့ၣ်မုၢ်ဃိးဝးပာ်ပိာ်ဝဲဖဲန့ၣ် သုသ့ၣ်ကပၤန့ၣ် ပှၤတပိာ်ဖးဒိၣ်နၤ, နလၢ အဝဲဖးမ့ၢ်တီၢ်ဖုမ့ၢ်တီၢ်ဖိခွါတဒါန့ၣ်သ့, လဲၤဃုကျီဝဲတၢၢ်ဖဲန့ၣ်လွံၢ်တၢၢ်, လဲၤဃုကျီဝဲတၢၢ်လွံၢ်တၢၢ်ဝံၤန့ၣ် ဟဲက့ၤဆဲးလီၤဝဲဝံၤဒီးရူဒီးဝဲတၢ်အူတၢ်ပီ, ရူကတ့ၢ်တၢ်ဖဲန့ၣ်မံးနံး 10 ဘျဲၣ်ဘျဲၣ်နၤ ဆါလီၤဝဲဒၣ်ပှၤဝံၤလံ, တဘျီန့ၣ်သုသ့ၣ်န့ၣ်ဟဲက့ၤနၤ, ဆ့ၣ်နီၤတဲသကိးတၢ်ဃဲဃဲတဲ, တဲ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 တၢ်ဝံၤလီၤဒုး ပှၤမုၢ်ဟါတုၤလီၤဒုးသုသ့ၣ်န့ၣ်ပိာ် လီၤဝဲမ့ၣ်အူနၤ, ပူၤလီၤဝဲမ့ၣ်အူန့ၣ် နပူၤဒီးပူၤ ပူၤဒီးပူၤ ပူၤ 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 ပူၤဒီးဝဲန့ၣ် ကဲကပြံဒီးပှၢ်ထံတၢ်မုၢ်နီၢ်က့နၤ, တၢ်တဲဝဲဒၣ်တနၤညါလၢတကပီၤဘၣ်နၤ, အဃိန့ၣ်ဒီး ပှၤအိၣ်ဃီမ့ၣ်အူန့ၣ်ဒီး ဖဲန့ၣ်ကွံာ်ပူၤဒီးတၢ်တဲဝဲအပှၤ, သုသ့ၣ်ဒုး ကယၤကယၤဒုးကွၢ်ဃီၤဝဲဖျါလီၤ, ဘူးန့ၣ်လၢကပီၤညါက့ ပှၤအိၣ်ဒီးမ့ၣ်အူဖးဒိၣ်ဖိတပူၤညါက့ဒီး ပှၢ်ဖုမ့ၢ်တကနၣ်ဝဲတုၤလၢ မုၢ်ဟါလီၤတုၤဘျီန့ၣ်, ပှၢ်သုသ့ၣ်န့ၣ်တၢ်လီၤတိၢ်လီၤဆီဘၣ်က့နၤ, ကွံတကွံယါခိၣ်အဃၢၤဆးဖိကီၢ်ဖိတကိးနၤ, တဲလၢဆးဖိကီၢ်ဖိတဂ့ၤ တကံမးတပှ့ၤဘၣ်နၤ, လၢအယံၤန့ၣ် ထိၣ်ဖိလံၣ်ဖိန့ၣ်ကိးက့ၤဒၣ်ယံၤလီၤ. ပှၢ်သုသ့ၣ်န့ၣ်ကနၣ်ယၤခီယၤခီ, တဘျီန့ၣ်ဖုမ့ၢ်တတဲအီၤကဲ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, နသုသၢဂၤလွံၢ်ဂၤဒုး ယသးဆိကမိၣ်ဒ်နသုအီၣ်တၢ်ဘၣ်လီၤ, အဃိန့ၣ်ဒုး အိၣ်ဃိဒိဒီး သးဒီးသးဖိခွါဒုးကစးအီၣ်တၢ်တက့ၢ်လီၤ. တဘျီန့ၣ်ပှၢ်ဖိခွါ, ဖိဒါ, ကဲပၢ်ဒီးပကတဲာ်ကတီၤဒီးတၢ်ဖိတၢ်လံၤတရၢလီၤ. သုသ့ၣ်န့ၣ်ပာ်ဃာ်ဝဲဒ်သိးဃီသးသ့ၣ်, မူဒဲးသ့ၣ် ပနဲသ့ၣ် ဒိဝဲဒီးဖဲန့ၣ်ဝံၤတဘျီဒ်န့ၣ်, အသုသ့ၣ်န့ၣ်ရူးတၢ်အူတၢ်ပီလံ, နကိးဝဲဒၣ်ပှၤနါထံတရၢန့ၣ်သု ခံဂၤ, အိၣ်ခံဂၤအဃိန့ၣ် ပှၢ်သုသ့ၣ်ဘှီဝဲတခီတဂၤက့လီၤနၤ, ကိးဒီးကိး ကိးဒီးကိးနၤ ပှၢ်ရူးတၢ်အူတၢ်ပီလံ, ရူး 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 ရူးဝဲန့ၣ် ပှၢ်တၢ်တဲဝဲ ပှၢ်တၢ်တဲဝဲ ရူးတၢ်တကျါဒုး အပှၤအသးဖျၢၣ်ဒုး သီၣ်တလီၤဆီဒီးမဲာ်ယွၤက့ယံၤဘၣ်, ပှၢ်သီၣ်ကထြုန့ၣ်, လၢသုသ့ၣ်သၢဂၤလွံၢ်ဂၤဒီး နၢ်ပၢၢ်နီတဖျၢၣ်လိာ် တၢ်အူတၢ်ပီဖျၢၣ်နၢ်ဟူဘၣ်နီတဘျီဒီး ပှၢ်ရူးန့ၣ်ကဘၣ်လၢ မုၢ်နၤခီမုၢ်နၤယီၤဒီးဖဲန့ၣ် 8 နၣ်ရံၣ်ဘျဲၣ်ဘျဲၣ်နၤဧၢ, ပှၢ်တုၤလၢ 8 နၣ်ရံၣ်ဘျဲၣ်ဘျဲၣ်လီၤဒ်န့ၣ် နကနၣ်ပှၢ်ထံန့ၣ်ကသွံတၢ်လံနၤဧၢ, တၢ်ကသွံန့ၣ်ကသွံဒီး ကသွံဒီးလၢ တၢ်ခိၣ်တၢ်ဃၢၤန့ၣ် တၢ်တဲဝဲပှၢ် ကလံၤန့ၣ်ဟဲအူဘၣ်ယီၤယုၢ် ယီၤယုၢ်ဒ်သိးလၢထံန့ၣ် ပှၢ်မိၢ်သးကလးဒီး ကျူကျူနၤ, အဘျီန့ၣ်ဒ်သိးလၢ ကွံပူၤဖဲန့ၣ်တကွံန့ၣ် ဒ်သိးဒီးမ့ၣ်အူကလုၢ် ပှၤဆူၣ်က့ၤမ့ၣ်အူအကလုၢ်န့ၣ်သု, တၢ်ကသွံန့ၣ် ဟဲထီၣ်မးသူ သူ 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 သူနၤ, ဝ့ၢ် အဒူဖိတဝီဖိဖဲန့ၣ် တဝီသးပှၢ်ကွၢ်ဒီး အပှၤတၢ်လိၤညါလၢၤဘၣ်နၤ ဂုာ်ခံဂုာ်ခံ, သုသ့ၣ်န့ၣ်သုးဖိသးတဖိဒိၣ်လၢမ့ၣ်အူကပၤထံးန့ၣ်, ကံဒ့လိၤဒုဒီးကျိဒီးဝးကနၤအံၤလီၤ. ပှၢ်ဖုမ့ၢ်တီဒီးဖိခွါန့ၣ် ရူး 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 ရူးတပှၢ်တၢၢ်တၢ်အူတၢ်ပီဒီး 8 နၣ်ရံၣ်ဘျဲၣ်န့ၣ် အပှၤလၢတၢ် 1 နၣ်ရံၣ် 2 နၣ်ရံၣ်အတီၢ်ပူၤန့ၣ် ရူးဝဲဖးကဲ ယဲမ့ၢ်ယၤဒ်သးပ့ၤနီၣ်ဖျၢၣ်လၢကၠီရူးကဲဘၣ်. သုသ့ၣ်န့ၣ်ရူးတပျဲၤဃီန့ၣ် ပှၢ်တၢ်သးဖျၢၣ်ပှဲၤန့ၣ်, လၢသးဖျၢၣ်ပှဲၤန့ၣ် ထံန့ၣ်ပိာ်ဖးလၢထီၣ်န့ၣ်, တၢ်ဘံယၤဖိလၢ ကွံတကွံန့ၣ် တၢ်ဖးဖီန့ၣ်သု ပၢၢ်ထီၣ်မးလၢပှၤပိာ်မုၣ်ခံဂၤနၤဧၢ, ပှၤပိာ်မုၣ်ခံဂၤန့ၣ် မဲာ်သးအိၣ်ညါမးဂီၤအုးလၢ ပှၤမဲာ်သးမၢတံၢ်နၤဧၢ, ဘျီဘျီန့ၣ်ဒီး တၢ်ပိာ်မုၣ်ဖဲန့ၣ်ခံဂၤန့ၣ် ကွၢ်လီၤဝဲတၢ်လၢ ဖုမ့ၢ်တီဒီးဖိခွါန့ၣ်, ကွၢ်န့ၣ်ဟဲဝဲညါ ပှၤဟဲဒုးတၢ်တဲဝဲ ဟဲလၢကလံၤကျါလီၤ, တမ့ၢ်ဟဲလၢ ပကတဲလဲၣ် တမ့ၢ်လၢသုသ့ၣ်အိၣ်ဒီးဒံးဆ့တမ့ၢ်ဘၣ်, ဟဲလၢတၢ်စိတၢ်ကမီၤယၤသု ဟဲဝဲလၢကလံၤကျါန့ၣ် ဟဲကီညါ ပှၤမဲာ်သးန့ၣ် ညါမးမၢယုၢ်ကျါန့ၣ် ဝ့ၢ် ပှၤတဝီဖိဒီးတဝီသးပှၢ်တဟ့ၣ်ဒိၣ်ဖု ပှၤညိၣ်ဒီးကျိခီနၤ, ပှၤတရၢန့ၣ်ဟဲကီးလံနၤ, တဘျီန့ၣ် အသုသ့ၣ်ဒီးကျိဒီးဝဲန့ၣ် ပှၤညိၣ်အကျိန့ၣ် ဝဲလၢကခးဝဲနၤဧၢ, နကခးဝဲန့ၣ်သ့ၣ်ညါကျီကျါ ကျီကျါနၤ, ခးဝဲတထီၣ်ဘၣ်နၤ ပှၤဖဲန့ၣ်ခံဂၤန့ၣ်, ဝဲတၢ်ဟဲညါ လၢဟဲဘူးကတၢၢ်န့ၣ် တၢ်အိၣ်ထီၣ်ညါမးထီၣ် ပိာ်မုၣ်ဖဲန့ၣ်ခံဂၤန့ၣ် ဖျိညါ ဘိ ထံကျါဖဲန့ၣ် ပှၤန့ၣ်, တၢ်ဘံယၤဖိန့ၣ် ပှၤဟဲထီၣ်ဒီးနၤဧၢနၤ, ပှၤဟဲထီၣ်န့ၣ် နကိးပသူညါ ကိးပသူနၤ, နတဘျီန့ၣ် ဟဲကီညါ ဟဲကီတုၤဖဲန့ၣ် ဖုမ့ၢ်တီမဲာ်ညါန့ၣ်, အဖုမ့ၢ်တီန့ၣ် တၢ်တဲဝဲအိၣ်လၢစံာ်ချၢနၤဧၢ, အဃိန့ၣ်ဒီး အိၣ်လၢလုာ်ချၢသု, အိၣ်လၢလုာ်ချၢအဃိန့ၣ်ဒီး ပှၤမၤဒီးဆါလီၤဝဲတၢ်အူတၢ်ပီအ့ကွဲးန့ၣ် ပှၤတၢ်ဖးဆူၣ်ညါနၤတၢ်ခံဂၤ, အဃိန့ၣ်ဒီး ပှၤ အတၢ်နါထံဖဲန့ၣ်ခံဂၤန့ၣ် မၤဝဲတန့ၢ်ဘၣ်, တဘျီန့ၣ်ဒီး နါထံဖဲန့ၣ်ခံဂၤန့ၣ် လၢတဂၤကျါန့ၣ်တဲတၢ်တၢ် ဟဲ တၢ်သးပှၢ်တၢ်ဝါခိၣ်, နဟဲမၤမတၤဒ်လၢယတၢ်လီၢ်တၢ်ကျဲန့ၣ်, တဲတထံၣ်, what you do here, တဲလၢကလုၢ်ဖှဲကဲဃဲအံၤလီၤနၤဧၢ, တဘျီန့ၣ် ဖုမ့ၢ်တီန့ၣ် ကၠီဒီးမဲာ်လံနၤဧၢ ဒၣ်ဖိခွါန့ၣ်, ဝဲတၢ်ကၠီဒီးမဲာ်လီၤဒ်န့ၣ် ဖုမ့ၢ်တီန့ၣ် ကွၢ်ဃီၤမဲာ်န့ၣ် ဖုမ့ၢ်တီကဲ ကဲ နသုခံဂၤအံၤန့ၣ် နသုတကဲပှၤကူပှၤကညီန့ၣ် ဘၣ်မနုၤအဃိနသုဘၣ်ဟဲအိၣ်လၢ ပှၤကညီတၢ်လီၢ်တၢ်ကျဲလဲၣ်, တဘျီန့ၣ် ဝဲတၢ်ပိာ်မုၣ်ဖဲန့ၣ်တဂၤကျါန့ၣ် တၢ်ကွၢ်ဃီၤမဲာ် shut up, old man, ဖုသးပှၢ်ဖုဝါခိၣ်, stupid ugly, နဟးတဲမနုၤလဲၣ်, တၢ်လီၢ်တၢ်ကျဲတရၢန့ၣ် ပှၤကူပှၤကညီတ့လီၤဝဲဧါ, တဲခွါထံ ဝဲ ဘၣ်ဒီးပှၤတဝီဖိမ့ၢ်န့ၣ် ခံဂၤသၢဂၤန့ၣ် ကိးလူၤတၢ်ဒီး အ့ဟ့ နတၢ်ပိာ်မုၣ်ဖဲန့ၣ် ပှၤခံဂၤပှၤတဲတၢ်ဆဲးရဲဆဲးရဲတၢ်အံၤအပှၤ ဘီ ယမၤတၢ်တဘၣ်နီတမံၤဘၣ်, ယမၤတၢ်မ့ၢ်ဘၣ်ဒီးခးပာ်အုၣ်အဘျီလံ. လၢဖုမံတီၤန့ၣ်ဒီး နတဲတၢ်ဘၣ်လီၤမ့ၢ် တၢ်လံၤမုၣ်, ဘၣ်ဆၣ်နာ်က့ဒ်န့ၣ် တၢ်လၢတၢ်လီၢ်တခွ့တခီန့ၣ် ကဲဝဲပှၤဒူဖိပှၤတဝီဖိဝဲ, ဒီးနသုအိၣ်န့ၣ် အိၣ်ဂ့ၤအိၣ်ဝါဒ်သးတတဲနီတမံၤဘၣ်, နသုအိၣ်အၢအိၣ်သီမး, နသုကွဲန့ၢ်လွဲန့ၢ်ဝဲပှၤဒံၣ်ပှၤဖိပှၤဖိပှၤလံၤ, နသုအီၣ်, အဃိန့ၣ် တၢ်တရၢန့ၣ် ကဲဝဲတၢ်ဒဲးတိၢ်တၢ်ဒဲးဘး နၢ်ဟူဧါနၤ. တၢ်ဒဲးတိၢ်ဒဲးဘးတကျၢၤသံဒီး တၢ်ဒဲးတိၢ်ဒဲးဘးဘၣ်နၢ်ဟူဧါ, ယတကျၢၤလၢတၢ်ဒဲးတိၢ်ဒဲးဘးဘၣ်, မၤဘူးယၤတဂ့ၤ, က့ၤ က့ၤ နကျဲအိၣ်နက့ၤ, ယကျဲအိၣ် ယကအိၣ်ဒၣ်ဝဲ, ဟဲမၤဘူးယၤတဂ့ၤ. ဖုမံတီၤတဲအါအါ သ့ဝဲလၢနၤ, နသုတကဲပှၤကူပှၤကညီဒီး နသုခံဂၤအံၤ ပှၤတဲဒီးနသုကိၢ်လူၤတၢ်လဲၣ်, နသုတပာ်လံာ်ပာ်ကဲတၢ်နီတစဲး, တၢ်ပိာ်မုၣ်န့ၣ်ခံဂၤတဲအါအါ ပာ်လံာ်ပာ်ကဲတၢ်သ့ဝဲလၢနၤ, ဖုဖးဒိၣ် ဖုဝါခိၣ် ဖုဃးမဲာ် ဖုမဲာ်ပီၣ် ပာ်ကဲနၤသ့ဝဲလဲၣ်, နတကဲပှၤဂ့ၤပှၤဝါ နဟဲလၢပတၢ်လီၢ်တၢ်ကျဲ, နဟဲကိးဖုးပာ်သ့ပှၤ, ပဟဲတသ့ပဘၣ်ဟဲပခိၣ်တဂၢၢ်ပချံကျၢၤပဆ့ၣ်နီၤ ပခိၣ်တတုၤခံတတုၤလီၤ ဘၣ်ဘၣ်ဟဲထီၣ်, အါအါ ပာ်လံာ်ပာ်ကဲနၤမုာ်ဝဲလဲၣ်, မ့ၢ်သ့မိၢ်သးယီၤတအံၤနၤလၢခီၣ်ညါသးနၤဧၢ. အပှၤ ဖုမံတီၤဖိခွါကနၣ် ဖုမံတီၤဖိခွါကိးလၢနၤ, ဖုမံတီၤဖိခွါကဆၢဒီး ဟ့ၣ်လီၤတူၢ်သံမုာ်ဖဲန့ၣ်ခံဂၤန့ၣ်, နသုတဲတၢ်တဂ့ၤနီၤ, ဝဲမၤရ့ ညၣ်လံၤဒူဒူဆွဲးဒူဒူ ညၣ်လံၤဝဲလၢဆွဲးအပူၤနီၤ, မၤမၤကကကအုၣ်နသု, နထံၣ်မုာ်ဖဲန့ၣ်ခံဂၤန့ၣ် ရှါလၢ နဘှံးဘၣ်သံ, တၢ်ဖိသၣ်, နဒိၣ်ဒီးနခီၣ်ညါသးဆံးန့ၣ်ယၤလံနီၤ, မၤမၤ ယကဘီနကိး, အါ မ့ၢ်မိၢ်သးဘီဒီးဘီသု, ဘျီန့ၣ် ဖုမံတီၤတဲအီၤ ဖိခွါ ဆှီသးဆှီသးဘၣ်ဒီး ပှဲၤန့ၣ်ဘၣ်လံလၢပၢ်ကတဲ, ဘျီန့ၣ် ဖုမံတီၤတဲအီၤ ကဲ တၢ်လံၤမုၣ်နသုခံဂၤအံၤန့ၣ် နတၢ်အၢတၢ်သီဒ်မၤပှဲၤန့ၣ်ဘၣ်လံ ပီၢ်ယၢ်လီၤက့ၤနသုသး တၢ်လီၢ်ဝဲဒ်န့ၣ် နသုမ့ၢ်ထွဲဒီးဒုး သးကပျဲဃိန့ၢ်နသုကျဲ, နသုမ့ၢ်တထွဲဒီးဘၣ်ဒုး ကီဒုးနသုဂီၢ်. လၢန့ၣ်ခံဂၤန့ၣ် အါ ဖုထွဲဒီးသ့ဝဲလဲၣ်နၤ, ပဟံၣ်ပဃီအိၣ်ဖဲအံၤဒီးထွဲဒီးသ့ဝဲလဲၣ်, ဝဲတရၢအံၤ ဘၣ်လီၤ ပကဲတၢ်ဝံတၢ်နါ ပကဲနါထံကစူၤနါထံကစၢ်န့ၣ်ဘၣ်လီၤ, နကဟဲမၤညါလီၤ. တဘျီဖဲန့ၣ် ပှၢ်ဖုမံတီၤတဲ နသုခံဂၤန့ၣ် နသု သးတဲနသုလၢမုာ်နီၤ, သးမၢနသုဟးဒီးလၢမုာ်, နသုတဟးဒီးဘၣ်နီၤ. ခဲဂၤဒုး နသုတလိၣ်ဘၣ်ဃ့ဟးဒီးတဂ့ၤ, ဖုဒုးတပျဲဟးဒီးနသုလၢၤဘၣ်. တဟးဒီးဘၣ်သ့, နကမၤညါလဲၣ်, သးပှၢ်သံ ဒၣ်ဝဲ ဒၣ်ဝဲ ဒၣ်ဝဲ. တဘျီန့ၣ် ဖုမံတီၤန့ၣ် အရူးတၢ်အူတၢ်ပီလံနၤဧၢ, အဖိခွါဒုးတရူးဝဲလၢၤဘၣ်, ရူးအကစၢ်တဂၤလီၤ. အရူးအညါတၢ်အူတၢ်ပီ အါအံၤအါတ့တ့ယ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 ့ one two three four five six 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 အပှၢ်ရူးတၢ်အူတၢ်ပီလံ, နရူးဒီးရူး ရူးဒီးရူး ရူး ရူးတဘ့ၣ်ယၤဖိန့ၣ် ပှၢ်ဖဲန့ၣ်ထံခွ့ၣ်ထံခွီၣ်တၢ်ဖဲန့ၣ် စံကွီၤပူၤတခါန့ၣ်သု, ပှၢ်မ့ၣ်အူလၢ်န့ၣ်ကဲထီၣ်လံ, နတၢ်မ့ၢ်သးန့ၣ်မ့ၢ်လၢမ့ၣ်အူကဲထီၣ်ဒ်သိးပှၤပူၤဒီးမ့ၣ်အူဘၣ်နၤဧၢ ကဲလၢကလံၤကျါလီၤ. တၢ်တဲဝဲပှၢ်စ့ဒံး ဖဲန့ၣ်စံကွီၤပူၤတကွီၤန့ၣ်သု, ဖဲန့ၣ်ကွံပူၤခွ့ၣ်တခွီၣ်န့ၣ်, ပှၢ်မ့ၣ်အူလၢ်န့ၣ် ကဲညါမးဂီၤ ဂီၤ ဂီၤလၢထံၣ်လၢန့ၣ်နၤဧၢ, ပှၢ်ကဲညါမးဂီၤ ဂီၤ ဂီၤတဘျီဖဲန့ၣ် ပှၢ်နါထံမုၣ်ဖဲန့ၣ်ခံဂၤန့ၣ် ကိးပသူညါဧၢ, ကိးအူကိးဖးတၢ်လဲၣ်, ကိးအူကိးဖးတၢ်လဲၣ်, တဘျီဖဲန့ၣ် လီၤညါမးသးလၢထံလၢ်န့ၣ်ဘျီ လီၤလၢထံလၢ်ဘၣ်လီၤမး, ဖုမ့ၢ်တီကိးဒီး နကစံၣ်အခူသူၣ်ယၤလၢထံကျါနၤဟါ, ကဲ စံၣ်တထံၣ်, ကဲဖိခွါ, နကတဲာ်ကတီၤဒီးနကျိချံပှၤသးဒံးဘၣ်တဲ, ပၢ်ကကိးဒီးတဘျီ ပၢ်အၢဒီးတဂ့ၤ, မ့ၢ်ပၢ်ဒီးန့ၣ်နီၢ်ဘီညါဘၣ်ဒံးယၤဘၣ်တဲ, ဒၣ်ဝဲနၤ, တဘျီန့ၣ်နကနၣ်ပှၢ်, အဖိခွါန့ၣ် ကတဲာ်ကတီၤဒီးဝဲကျိချံပှၤသးဆဲးဒီးဝဲဝံၤလံ, ကျိချံဒီးကျိချံတၢ်အူတၢ်ပီက့ၤလီၤနၤဧၢ. တဘျီန့ၣ်နကနၣ်ပှၢ်အပၢ်ဒီးရူးတၢ်အူတၢ်ပီလံ, ဖုမ့ၢ်တီၤသု, ပဒူပဒ့ဒီးတၢ်ဒ်နၤရူးဒီးရူးရူးရူးတဘျီအဃိန့ၣ် ပှၢ်ထံန့ၣ်ပိာ်ဖးဒီးကဒီးတဟးဂီၤန့ၣ် လၢပၢ်အၢဒီးဒ်န့ၣ်, နကနၣ်ဖဲန့ၣ် ပှၢ်မဲာ်သးဒ်ဂီၤစူၤဃုက့ၤနၤ, လၢပၢ်အၢဒီးလၢတနီၣ်ထၢသးဒ်ဒီးသုသ့ၣ်ခံဂၤန့ၣ်, တဘျီန့ၣ် ပှၢ်ဖုမ့ၢ်တီၤအဖိခွါဒီးဒါန့ၣ် တၢ်ပာ်ဆံးပာ်ကျိလိၤလိၤလံ. တဘျီန့ၣ် ပှၢ်ဖုမ့ၢ်တီၤအဖိခွါန့ၣ် အကျိန့ၣ်ပာ်အိၣ်ထီၣ်မးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢဖုမ့ၢ်တီၤအဖိခွါန့ၣ် အကျိပာ်အိၣ်ထီၣ်ဖဲန့ၣ်တထံၣ်တဘျီခီဒ်န့ၣ်နၤ, ကနဲတဂၤကျါန့ၣ်လီၤတဲာ်ညါဝဲလၢထံလီၤန့ၣ်, ဖၠါ, ကိးပသူညါဧၢ, ကိးပသူငွဲလူလံ. အလၢန့ၣ်တဂၤန့ၣ်က့ၤ အုၣ်လီၤသးဖဲန့ၣ်ထံလီၤန့ၣ် ဘျီအိၣ်န့ၣ် ပှၤကွၢ်ဒ်နၤဧၢ, ပှၤ တၢ်တဲဝဲငွဲၣ်လူၤဒီးငွဲၣ်လူၤ ငွဲၣ်လူၤဒီးငွဲၣ်လူၤန့ၣ် ကိးပသူန့ၣ် တၢ်တဲဝဲလီၤဂာ်ဒ်သိးဒီး ပှၤမ့ၣ်အူကဲထံချီကိးဘၣ်ယံၤန့ၣ် တဘျီန့ၣ် ပှၤဖုမ့ၢ်တီဒုးကွၢ်လီၤဝဲ အပှၤဖိခွါ နကျိတကျိးပှၤပၢ်ဒဲးနမၤဒ်လဲၣ်, နခးဒီးပဘၣ်တူၢ်ဘၣ်ခီၣ်ဘၣ်ဒီးနၤဒ်လဲၣ်. ဘျီန့ၣ်သ့ၣ်ညါနၤပၢ် တၢ်နမၢပခးဒီး ကဲဖိခွါ ဘှီလၢပၢ်ကျိတကျိးအံၤ ဘှီလၢပၢ်ကျိတကျိးအံၤ ပၢ်ဒုးတ့လီၤပာ်ဝံၤလၢာ်လံ နခးဝဲတထံၣ်နၤ. အဝဲဟံးဂီၤလၢအပၢ်ကျိတကျိးနၤ, ဟံးဂီၤလၢအပၢ်ကျိတကျိးကွၢ်, အပၢ်ကျိတကျိးဒုးပှၤပှၢ်ဒုးဖးပှၢ်ညါယံၤလံနၤဧၢ, နတၢ်တယၢၤလဲၤမၤဃၢ တဘျီန့ၣ်ကနၣ်ကွၢ် ကွၢ်ကွၢ်တဘျီဖိန့ၣ် အတၢ်န့ၣ်သံ, ပှၤတုၤလၢသံလီၤလၢတဒုန့ၣ် သူၣ်တမုာ်သးတမုာ်ဘၣ်န့ၣ် တၢ်ကွၢ်ဒၣ် ဟ့, သးပှၢ်သံ, တၢ်သးပှၢ်ခိၣ်ဝါ, ဒၣ်ဝဲ, နကတဘၣ်ဘၣ်ညါ, အဝဲက့ၤယိၤအိၣ်လၢထံလၢဘျီအိၣ်န့ၣ်လီၤမးနၤ. တဘျီန့ၣ်ကဲဖိခွါ အိၣ်တ့ၢ်တဂၤလီၤ ဒၣ်ဝဲ, ပှၤတရၢအံၤ တၢ်လၢတၢ်အၢတၢ်သီတၢ်ဝံတၢ်နါအံၤ ပၢ်ဒဲးနကဘၣ်မၤယဲလီၤ ဒၣ်ဝဲဒၣ်ဝဲ ကဲပၢ်ကကိးနီၤ ဟဲထီၣ်ဒီးနီၤ မ့ၢ်ဟဲထီၣ်န့ၣ် နခးထံနဟူဧါ. တဘျီန့ၣ် ပှၤဖုမ့ၢ်တီန့ၣ် အဝဲရူးဒီးကဒီးတၢ်အူတၢ်ပီလံ ကကိးဟဲထီၣ်ဝဲသးဧၢ အဝဲရူးဒီးရူး, ရူးဒီးရူး, ရူးရူးန့ၣ် နပှၤလၢန့ၣ်တဂၤဒီး ပှၤက့ၤလီၤလၢထံလာ်န့ၣ်, နကနၣ်တဘျီဖိန့ၣ် မ့ၢ်က့ၤမၤမတၤဒုးက့ၤမၤမတၤလဲၣ်သ့ၣ်ညါမးလၢ ထံန့ၣ်အိၣ်ဝံၤလီၤလံနၤဧၢနၤ, အအိၣ်, အအိၣ်, ကွၢ်တဝံၤဒီးသးလံ, တဝံၤဒီးတဝံၤ, တဝံၤဒီးတဝံၤ နကနၣ်တဘျီဖိန့ၣ် နတၢ်ကဲထီၣ်မးလၢထံဖျၢၣ်ဖးဒိၣ်တဖျၢၣ်နၤ, ဝါတကမျၢၢ်ဖးထီပၠီ ဝ့ၢ် ဖုမ့ၢ်တီတကွၢ်ဒ်အံၤဟ့ၣ်, ဝါလုၢ်တဂၤက့ၤလီၤလၢထံလာ် က့ၤမၤမတၤဒုလီၤ, တဲတၢ်ကတၢၢ်ဒံးဒီး, ထံဖးဒိၣ်တလိၤန့ၣ် ဟဲညါဝူ, ဟဲကီးလိၤလိၤခဲန့ၣ် ဖုမ့ၢ်တီအိၣ်လံ, ဟဲကီးဘူးကတုၤဖုမ့ၢ်တီအိၣ်န့ၣ် ပှၤတချုးလၢထွဲဒီးလၢလုၢ်ဘိန့ၣ်ချၢဘၣ်န့ၣ် တၢ်သီၣ်ညါမးထီ, ထံန့ၣ်ပိာ်ဖးညါဖဲန့ၣ် ဖီဖၠါလီၤ တဘျီဖိဒီးပၢ်အၢထီၣ်ကဒီးတလိၤနၤဧၢ, ဝါထံတဝံၤဒီးသးလၢ တၢ်ဖးဖီန့ၣ် ပှၤတဲညါမးဖုမ့ၢ်တီန့ၣ်, ဟဲလီၤညါလၢဖုမ့ၢ်တီအိၣ်န့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ, ပှၤ ဖုမ့ၢ်တီကွၢ်အီၤ ပှၤတဂၤအံၤကဘှီယၤ, ဒၣ်ဝဲဒၣ်ဝဲ တဘျီန့ၣ် ဖုမ့ၢ်တီန့ၣ် အဝဲအူထီၣ်ကဒီးတၢ်အူတၢ်ပီနၤ ရူရူတဘျီဖိန့ၣ် ပှၤကလံၤန့ၣ် ဟဲအူညါဝူဝူနၤ, ကလံၤန့ၣ်အူအူအူန့ၣ် ပှၤမ့ၢ်န့ၣ်ထံၣ်မ့ၢ်ထံသဝံထီၣ်ထံသဝံလီၤသ့ၣ်ညါမးနၤ, တဘျီဖိန့ၣ်လီၤသံလၢကၠီ, အိၣ်က့ၤဝဲဒ်နီၢ်မၢအသိးန့ၣ်, ပှၤတဘျီဖိလီၤဒ်န့ၣ်, နကနၣ်, တဘျီန့ၣ်လၢတၢ်ချၢဃံန့ၣ်, တၢ်တဲဝဲပှၤသ့ၣ်ဒ့ဝၣ်ဒ့တရၢန့ၣ် သီၣ်ညါမး ခြီခြါ, ခြီခြါနၤ ဖုမ့ၢ်တီန့ၣ် အ့ဟ့ၣ်နၤတၢ်မနုၤသီၣ်လဲၣ်နၤ, ကနၣ်ကနၣ်တဘျီဖိလီၤ, သ့ၣ်အိၣ်နၤ ပှၤတၢ်တဲဝဲကဘၣ်တချံတချံဘျဲၣ်နၤ တၢ်အိၣ်ဖဲန့ၣ်တဘျုးဖိညါနၤ, အတၢ်ဟဲညါဝူ, ဆူၣ်နၤ, ဘူးကတဲဘၣ်, ဘူးကဘၣ်ဖုမ့ၢ်တီဃီ, လဲၤတပျၢ်ဝဲလၢအဆံချၢန့ၣ်တစဲးဖိ ဖုမ့ၢ်တီကဲကဲကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, ကွၢ်ခိၣ်ကွၢ်ဃၢၤမူနီၤနီၤ, ပှၤတဘျီန့ၣ် တၢ်တဲဝဲပှၤသ့ၣ်ကုဝၣ်ကျီန့ၣ် ပှၤဟဲတဲညါဖုမ့ၢ်တီဒ်, နတဲဝဲန့ၣ် တၢ်တဲဝဲပှၤမ့ၢ်လိၣ်လၢအအိၣ်န့ၣ် ပှၤတၢ်တနံၣ်ယံာ်ဘၣ်နၤဧၢ, ဘၣ်မနုၤအဃိလဲၣ်, ဖုမ့ၢ်တီအဖိခွါန့ၣ် တၢ်တဲဝဲဆါလီၤဝဲအ့ကွဲးဖဲန့ၣ်န့ၣ်, အတၢ်တနံၣ်ယံာ်ဘၣ်နၤ, ပှၤသ့ၣ်ကုဝၣ်ကျီသ့ၣ်တဖၣ်န့ၣ် ဟဲဆဲး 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 ဟဲဆဲးဝဲဖုမ့ၢ်တီဒီးအပှၤတဝီဖိဖဲန့ၣ်သ့ၣ်တဖၣ်န့ၣ် တၢ်တဲဝဲတဘၣ်နီၤ ဘၣ်တဘျီဖိလီၤဒုးအပှၤ, အတၢ်လီၤမၢ်ညါက့နၤ, အိၣ်ဒီးတဘျီဖိန့ၣ် ပာ်အၢဒီးလၢၢ်ကျါ တၢ်တဲဝဲပှၤလၢၢ်တကျါန့ၣ် အိၣ်လၢထံလာ်န့ၣ် ဟဲထီၣ်ဖီနၤဧၢ, အပှၤ, ဘၣ်ဒီးဖုမ့ၢ်တီဒုးသ့ၣ်ညါဝဲလံ အပှၤပှၤလီၤတူၢ်သံမုၣ်တဂၤဒုးက့ၤလီၤလၢထံလာ်ဒုး ဘၣ်ဒီးက့ၤမၤတၢ်အူတၢ်ပီတၢ်စိတၢ်ကမီၤတကၠိက့ၤ နကနၣ်တဘျီန့ၣ်, လၢၢ်နဲကုဒ့ကိးအခီၣ်ဒ့ကိး ကုခိၣ်သၣ်ခီၣ်ခိၣ်သၣ်သ့ၣ်ညါဘၣ်နၤ, ဟဲညါဂူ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 ထီၣ်ဖီန့ၣ် ဟဲကညါဖူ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  တလီၤဆီဒီးပှၤကွံာ် မဲာ်တဲာ်လၢလၢၢ်ဘၣ်, အဘၣ်ဒီးလုၢ်ကွီၤဝဲန့ၣ် ကဲလီၤတဲာ်လၢထံလာ် ဖျူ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  ဟဲထီၣ်န့ၣ်နီၤ, ဝ့ၢ် တဘျီဖိလီၤနၤဧၢနၤ, ဝဲတၢ်အိၣ်မးဘှံးယုၢ်လၢနၤ ဖုမ့ၢ်တီဒုးအပှၤကွၢ်ဧၢ လီၤဆီလၢၤဘၣ်နၤရူး, သူဝဲတၢ်အူတၢ်ပီလၢအဆိတကလုာ်နၤဧၢ, ကိးဝဲနၢ်ထံမုၣ်တဂၤန့ၣ် ပှၤတဘျီဖိနၢ်ထံမုၣ်တဂၤန့ၣ် အိၣ်တသ့အိၣ်တဘၣ်လၢၤဘၣ်န့ၣ် ဟဲထီၣ်လံ ဟဲထီၣ်န့ၣ် ကိးပသူညါဧၢ နၤတဂၤမတၤဒုးအမျိုးလဲၣ်, နတၢ်စိတၢ်ကမီၤသ့ၣ်တဖၣ်န့ၣ် ဆူၣ်ဒၣ်လဲၣ်ဟၢ, ယမၤတၢ်တန့ၢ်လဲၣ်, ကိးပသူညါဧၢ, ယပျံၤလံ, ယတမၤလၢၤဘၣ်, သရၣ်ဖးဒိၣ်ဧၢ, ဖုမ့ၢ်တီနံၤဒီး နၤနထံၣ်ယၤန့ၣ်, ယတဲနၤလၢအခီၣ်ထံးခီၣ်ဘိလံ, ထွဲဒီး နတထွဲဒီးဒီး, ကဲဖိခွါ, နကွၢ်ယံၤကွၢ်ထီ နကွၢ်မၤပျုၤဟါနၤ, နခးတထံၣ်ဘၣ်ဒဲး. အဖိခွါပညိၣ်အကျိဖဲန့ၣ် နါထံမုာ်တဂၤန့ၣ် ဝါအိၣ်ဝဲလၢတၢ်ဖးဖီန့ၣ် ငွဲၣ်လူၤကိးပသူအခါန့ၣ်န့ၣ်, ဖုမ့ၢ်တီၢ်အဖိခွါန့ၣ် အခးဝဲအပၢ်ကျိန့ၣ် တၢ်တဲဝဲအတၢ်ပအိၣ်ထီၣ်မးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိန့ၣ် ပအိၣ်ထီၣ်ကဒီးဝဲဖဲန့ၣ်တထံၣ်ဘျီခီန့ၣ်န့ၣ်, နကနၣ်လၢနဂၤန့ၣ် သီၣ်သဲချုးနီတဘျီဘၣ်လီၤ. ဘၣ်ဖဲလဲၣ်ဘၣ်ဖျီသ့ၣ်ညါဘၣ်လီၤ တဲညါအိၣ်ဖၠါလၢထံကျါန့ၣ်, ဘှံးပြံ ထီၣ်ဖီဖဲန့ၣ် ပူလူပူလူပူလူတဘျီဝဲဒီးလီၤဒၣ်, လီၤဒၣ်လီၤဒၣ်လီၤ. အ့ၣ်ပၢ်, ဝ့ၢ်နကျိတကျိးဒုးအပှၤကၢ်နါမးနၤ, ဖုမ့ၢ်တီၢ်န့ၣ်ဒီး ကၢ်နါဝဲသ့ပၢ်ကျိအံၤန့ၣ်, ကဲ, တမံၤဂ့ၤတမံၤဂ့ၤဒုးအပှၤဖျဲၣ်, ဖဲဒၣ်တဝီသးပှၢ်, သုတရၢန့ၣ်ဘၣ်မံၤမံၤယၤ, တဘၣ်နီတမံၤဘၣ်. တဘျီဘျီန့ၣ်ပှၢ်ဖုမ့ၢ်တီၢ်န့ၣ် တၢ်တဲဝဲ, ကွၢ်ဒီးယၤခီ, ယၤခီယၤခီနၤ, အမ့ၢ်လၢဖုမ့ၢ်တီၢ်ဖိခွါဒီးကွၢ်ထံဝဲအပၢ်ကျိတကျိးန့ၣ်, ကွၢ်ကွၢ်ဘှးကွၢ်ယၤခီယၤခီအံၤ, ဖုမၤဆၢဖုနၤအံၤ, သးပၢ်ကျိတကျိးအံၤ ကပူၤကပၤဒဲးလီၤပျီလီၤအံၤကွဲးလဲၤလဲၤဒီးဖှံ, ဘၣ်ဒီးတၢ်တခွဲးဒုးဆူရၤသ့နၤဧၢ. အဝဲတဲပိာ်တဲအါထီၣ်မ့ၢ်ယံၤဘၣ်. တမ့ၢ်လၢဖုမ့ၢ်တီၢ်န့ၣ် ပှၤကွၢ်အပှၤဘၣ်ဒီးနါထံကစၢ်ဖဲခံဂၤဒုး သံလံတဘျီညါန့ၣ်, အဃိန့ၣ်ဒီး, ကဲ မ့ၢ်ဘၣ်ဃးလၢတၢ်သ့ၣ်တဖၣ်အံၤ ပနဲအမတၤဒုးအကျါလၢ ပကဒွဲတုၤလၢလၢာ်ခဲလၢာ်ခဲဆ့လီၤ. အဃိန့ၣ်ကဲ ဒ်သိးဖိသ့ၣ်ဖိသ့ၣ်လံၤသ့ၣ် နသုဒုး တၢ်ခဲဒုးတၢ်ဘၣ်လၢဖးဖီမုၢ်နကွၢ်မုၢ်ကဲလံ သုမ့ၢ်မိၣ်သးမံဒီးမံ မ့မ့ၢ်လၢသးဒုးသး ဆိကမိၣ်ဒုးတဘျီဝဲဒုးသးကမံလီၤနၤဧၢ. တဝီသးပှၢ်တဲအပှၤဖုမံဘူးဧါနၤ, မံဘူးလီၤဘူးလီၤ. မ့ၢ်လၢဖုမ့ၢ်တီၢ်ဒီးတၢ်သူၣ်ပှၢ်သးပှၢ်ပတီၢ်ယါန့ၣ်ဒီး ပှၤအိၣ်တဘျီဖိဒီးမိၣ်သးမံသးဒီးတီၢ်လီၤမုၢ်ထံကပၤဒီးမံ, မ့ၢ်လၢ အဝဲပှၤတဝီဖိလၢပှၢ်ဖဲန့ၣ်ခံဂၤသၢဂၤန့ၣ် မံတန့ၢ်နၤဧၢ. တဝီသးပှၢ်ဒီး ပကတဲလဲၣ် အဝဲတီၢ်လီၤမံယလီၤ. အပှၤတဝီဖိဖဲန့ၣ်တဂၤခံဂၤန့ၣ် ဒီးသၢဂၤန့ၣ် ဒီးဖးမ့ၢ်တီၢ်အဖိခွါတဒါန့ၣ်သု, တဲသကိးတ တဲ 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 ပမ့ၢ်တဲလၢအဖုၣ်န့ၣ် ပှၤ တဝီသးပှၢ် ဖုမ့ၢ်တီၢ်အဖိခွါန့ၣ်သု, အဖိခွါတဒါန့ၣ် ပှၤမၤန့ၢ်ဝဲဒၣ်သုသ့ၣ်သၢဂၤန့ၣ်, တဂၤကျါန့ၣ် မၤန့ၢ်ဝဲပစီၤဆံးလီၤနီၤ သုသ့ၣ်သၢဂၤန့ၣ် ပှၤအိၣ်ဒီးတၢ်ဂ့ၤကိးဂၤဒဲးယလီၤနၤဧၢ. ဖုမ့ၢ်တီၢ်အဖိခွါန့ၣ် မၤန့ၢ်အသုသ့ၣ်တဘိကဒီးဆံး, အတၢ်မၤန့ၢ်အပစီၤကနါက့လီၤ. တဘျီန့ၣ် စံးဘျုးစံးဖှိၣ်ဝဲ ပှၤဒီးတနၤန့ၣ်တမံဘၣ် တမုၢ်ဆ့ၣ်တနၤ, တုၤလၢမုၢ်ဆ့ၣ်လီၤန့ၣ် ပှၤဖုမ့ၢ်တီၢ်န့ၣ် မၢက့ၤပှၤလဲၤဃဲးလီၤက့ၤလုၢ်ကျါန့ၣ် ကကနန ပှၤပာ်တဲာ်ကတီၤထီၣ်က့ၤသးဝံၤ ဘၣ်ဃးလၢဃီသးမတၤဒုးအပှၤပာ်တ့ၢ်ဝဲခဲဖဲန့ၣ်ခဲလၢာ်န့ၣ်, ကဲဝဲပှၤလုၢ်ထီၣ်ပာ်ထီၣ်တၢ်တကၠိက့လီၤ. အသုသ့ၣ်သၢဂၤန့ၣ် အသုသ့ၣ်သၢဂၤလွံၢ်ဂၤလွံၢ်ဂၤယဲၢ်ဂၤန့ၣ် ဟဲက့ၤ, ဟဲက့ၤ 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 ပမ့ၢ်တဲလၢအဖုၣ်န့ၣ် တုၤလၢတဝီသးပှၢ်ဒူသဝီန့ၣ်, တုၤလၢအသုသ့ၣ်ဟံးဃီလီၤဒီး ပှၤတဲပၠးလိာ်သးလၢတၢ်ဂ့ၢ်တၢ်ကျိၤန့ၣ် ပှၤပာ်သူၣ်ခုသးခု ပာ်စံးဘျုးစံးဖှိၣ်ဝဲအသုသ့ၣ်န့ၣ် နကနၣ်တဲတသ့လၢၤဘၣ်. တဘျီန့ၣ်အိၣ်ကဒီးဖဲန့ၣ်ထီၣ်ဘးဒီးသၢသီ, ထီၣ်ဘးသၢသီန့ၣ်န့ၣ် ဒီးဖုမ့ၢ်တီၢ်ကွၢ်, နတၢ်လီၤတိၢ်လီၤဆီဒိၣ်လၢၤဘၣ်. ကဲဖုလံ တဝီသးပှၢ် တမံၤဂ့ၤတမံၤဂ့ၤဒီး ပှၢ်ဖုဒုးအိၣ်ဒီးနသုဒုးထီၣ်ဘးတဘျုးလၢအသီလံ. အဃိန့ၣ်ဒုးသးဆိကမိၣ်ဒုးတဘျီညါဒုးသးပလၢၢ်ဘၣ်လံ. တၢ်အၢတၢ်သီဒုးအကၠိဒုးတအိၣ်လၢၤဘၣ်. ဘၣ်ဃးလၢနါထံကစူၤကစၢ်ဖဲန့ၣ်ခံဂၤန့ၣ် က့ၤလၢဘီမုၢ်လၢာ်လံ. အဃိန့ၣ်ဒီးသးဆိကမိၣ်လၢခဲဂီၤဒုးသးကဘၣ်ဖျီၣ်ကဒီးလီၤ. နမၢကဒီးနပှၤဒူဖိတဝီဖိလၢညါခံန့ၣ်ခံဂၤန့ၣ် လဲၤဆှၢက့ၤသးအီၤ. ပှၤလဲၤတဲကျၢၤလီၤဝဲသးဝံၤ မံကဒီးဖဲန့ၣ်တနၤ, မံကဒီးဖဲန့ၣ်တနၤန့ၣ် တၢ်တဲဝဲမ့မ့ၢ်လၢဖုမ့ၢ်တီၢ်အဘီၣ်သိၣ်တဒုန့ၣ်သု, အဘီၣ်သိၣ်တဒုန့ၣ် တၢ်တဲဝဲပှၤအတၢ်န့ၣ် လဲၤအိၣ်တ့ၢ်လၢတဝီပူၤလီၤ. ဖဲန့ၣ်ဖုမ့ၢ်တီၢ်လဲၤတၢ်အခါန့ၣ်န့ၣ် အဝဲခီၣ်တဝီသု, ဘီၣ်သိၣ်တဒုန့ၣ် ပှၤကိးလၢဘီၣ်သိၣ်ခီၣ်တဝီလီၤ. ဒီးတုၤလၢမုၢ်ဆ့ၣ်ထီၣ်န့ၣ် ပှၤဒူဖိတဝီဖိစံးဘျုးစံးဖှိၣ်ဒီဒူၣ်နၤ, အတကးဘၣ်မဲာ်ညါန့ၣ် ပှၤဒူဖိတဝီဖိလၢမုၢ်လံမုၢ်ပှၢ်ဖုလံဖုပှၢ်နီၤန့ၣ်ဒီး အပှၤသရၣ်ဖးဒိၣ်နၤ, တူၢ်ဘၣ်တၢ်ကလၢၤဖးဒိၣ်ညါနၤ, လၢမုၢ်နၤခီန့ၣ်န့ၣ် ပှၤပမံတန့ၢ်ပဂဲၤတန့ၢ်ယဘၣ်, တဝီသးပှၢ်ဒီးပပှၤဒူဖိတဝီဖိဖဲန့ၣ်ခံဂၤသၢဂၤလၢတအိၣ်ပိာ်တ့ၢ်ပိာ်ခွါဒီးသုလၢတအိၣ်လၢတဝီပူၤဘၣ်န့ၣ်, ဘၣ်ဆၣ်နာ်က့န့ၣ် ပှၤပသူၣ်ကလၢၤပသးကလၢၤတစိၤက့ ဘၣ်မနုၤအဃိလဲၣ်, ပကွၢ်စူၤကွၢ်လံာ်တၢ်လၢတၢ်ခူသ့ၣ်ခူလ့ၣ်လၢတၢ်ပံၤဃီန့ၣ် ပထံၣ်ဘီၣ်သိၣ်တဒုန့ၣ်လီၤ. အတၢ်ဟးဆှၣ်ပဒၢခိၣ်ဒၢဃၢၤ, ပှၤပတူၢ်ဘၣ်ပသးကလၢၤကလၢၤဒၣ် ဖုမ့ၢ်တီၢ်နံၤဒီးကမူကမူ, တၢ်ဒိးမုၢ်ပှၢ်ဒိးဖုပှၢ်ဒ်သ့ၣ်ဖိသ့ၣ်ဖိသ့ၣ်လံသု, တၢ်လၢဘီၣ်သိၣ်တဒုန့ၣ် အသးလီၤပှၤကညီလီၤ. လၢသးဒူသးသဝီဒ်န့ၣ် အဃိန့ၣ်ဒီး မုၢ်ဆါခီဂ့ၤ မုၢ်နၤခီဂ့ၤန့ၣ် ပှၤထံၣ်အီၤလၢတဝီပူၤတဝီဃၢၤလီၤ. အဃိန့ၣ်ဒီး တၢ်သူၣ်ပျံၤသးဖုအလီၢ်တအိၣ်ဘၣ်, အဝဲန့ၣ် အသူၣ်အသးန့ၣ် အကဲဝဲကၢ်သိးပှၤကညီလီၤ. အတၢ်သ့ၣ်ညါသ့ၣ်ခီန့ၣ် အိၣ်ဒၣ်ကၢ်သိးပှၤကညီလီၤ. သးမၤလိခဲလၢာ်လီၤ. တၢ်မ့ၢ်သးထဲတမံၤလၢ အဝဲတဲတၢ်ဒီးပှၤတသ့ဘၣ်. မ့ၢ်လၢပတဲတၢ်ဒီးန့ၣ် အဝဲနၢ်ပၢၢ်ဝဲ, ပမၢအီၤသၢန့ၣ်, ဘၣ်ဆၣ်သနာ်က့လၢအကတဲဆီဝဲန့ၣ်တသ့ဘၣ်န့ၣ် အိၣ်ဒၣ်တၢ်တထံၣ်န့ၣ်လီၤ. ပှၤဒူဖိတဝီဖိကွၢ်အ့ၣ် တၢ်လၢတၢ်ကဲထီၣ်ပှၤကညီအံၤ, ပှၤဘုၣ်ဖိဘီၣ်သိၣ် ပှၤလုၢ်ဘီၣ်သိၣ်အံၤန့ၣ် ကါအံၤန့ၣ် တထံၣ်ဘၣ်နီတဘျီဘၣ်လဲၣ်. ပှၤတဘျီဘျီဒ်ပမ့ၢ်တဲလၢအဖုၣ်န့ၣ် ပှၤစံးဘျုးစံးဖှိၣ်ဝံၤဒီး ပှၤတဝီဖိဖဲန့ၣ်ခံဂၤန့ၣ် ဒီးကဒီးလံဒီးက့ၤဆၢက့ၤအဖုၣ်, အဝဲဖုမ့ၢ်ထီၣ်ဒီးအဖိခွါန့ၣ် က့ၤန့ၣ်က့ၤတုၤလၢအဒူသဝီ, တုၤလၢက့ၤတုၤလၢအဒူသဝီဒီး ပှၤအိၣ်ဒီးဖဲန့ၣ်တသီခံသီဒီး ပှၤတဝီဖိဖဲန့ၣ်ခံဂၤန့ၣ် ဟဲက့ၤခံကဒါလီၤ. မးနၤ မ့မ့ၢ်လၢဖုမ့ၢ်ထီၣ်န့ၣ် ပှၤဟဲက့ၤအိၣ်ဒီးလၢအဒူသဝီန့ၣ် နအိၣ်အိၣ်အိၣ်ဝဲန့ၣ် ပှၤထီၣ်ဘးဒီးဖဲန့ၣ် တနံၤဝံၤတနံၤ, တသီဝံၤတသီ, တနွံဝံၤတနွံ, တလါဝံၤတလါနၤ အိၣ်ဒၣ်န့ၣ် ပှၤမ့ၢ်ထီၣ်ဘးကဒီးပှဲၤနံၤလဲၣ် သ့ၣ်ညါဘၣ်နၤ. ပှၤတဘျီညါဒီး ဖုမ့ၢ်ထီၣ်ဒီး ကစၢ်ဒီး ပှၤသ့ၣ်ညါလီၤသးလံ. နီၢ်သးပှၢ်ဖးဒိၣ်ဒီး ပှၤကဘၣ်ပံအါထီၣ်မူလၢ်သု, တၢ်အံၤပှၤ ကသါန့ၣ်မံန့ၣ်မံ မီၢ်မးလၢမ့ၢ်က့ၤအိၣ်လၢနတပၤ, က့ၤအိၣ်ဒီးဟံၣ်က့ၤအိၣ်ဒီးဃီ, အဃိန့ၣ်ဘၣ်တနံၤတခီန့ၣ် အဝဲန့ၣ်ပှၤတဲလီၤသးနၤဧၢ, ယပှၤ သးတၢ်ဂ့ၤတၢ်ဝါဒ်အိၣ်ဒ်အိၣ်ဒ်တမံၤနၤဧၢ, ဘၣ်ဒီးသးကဘၣ်ဟ့ၣ်တ့ၢ်သးဖိခွါလီၤ. တဘျီန့ၣ် အဝဲကိးအဖိတဒါန့ၣ် ဝဲဖိဒါ ဟဲက့ၤလၢပၢ်အိၣ်လၢတစဲးဖိ, အဖိတဒါန့ၣ်က့ၤလၢအအိၣ်နၤ, ဖျီၣ်ဒီးပၢ်နကိးယၤ, ကဲဖိခွါ, နနီၣ်ဘၣ်ဒံးဧါ, လၢညါ လၢညါကနလဲၤပံအပၢ်ခံ လၢပလဲၤမၤစၢၤပှၤဒူဖိပှၤတဝီဖိလၢဘၣ်ကွၢ်ဆၢၣ်မဲာ်ဒီးနါထံမုၣ်ဖဲန့ၣ်ခံဂၤန့ၣ် သးကျိတကျိာ်န့ၣ် နနီၣ်ဘၣ်ဒံးဧါ အသဟီၣ်န့ၣ်, အပှၤနီၣ်ဘၣ်ဝဲသု, ပၢ်နကျိတကျိာ်န့ၣ် မိၢ်သးခးတဝီဒံးနၤ ဘၣ်ဒီးမ့ၢ်ဘၣ်ဃးလၢ ပၢ်ကျိတကျိာ်န့ၣ် တမ့ၢ်ဝဲကျိကလီကလးဘၣ်, လၢပၢ်ဖိသၣ်ခွါခါလံၤလံၤန့ၣ် ပၢ်သရၣ်န့ၣ်မၤန့ၢ်သး, အဃိန့ၣ်ဘၣ်ဃးလၢကျိတကျိာ်န့ၣ် လၢတၢ်အၢတၢ်သီတၢ်ဝံတၢ်နါတၢ်ယူၢ်တၢ်ပျဲၢ် ဘၣ်တဂ့ၤဘၣ်န့ၣ် ဘှ့ၣ်ကီးဒုလီၤဘၣ်ဒီး, အဃိန့ၣ် ပၢ်ဒုးဆိကမိၣ်လိာ်သးတဘျီညါ ပၢ်နီၢ်သးပှၢ်လံ ပၢ်ဒုးတလိၣ်သူလၢၤဘၣ်, အဃိန့ၣ်ဒီးပၢ်န့ၣ်ကပာ်လီၤတဲာ်န့ၢ်က့ၤနၤ ဒီးသ့ၣ်ညါပၢ်န့ၣ်မ့ၢ်ပာ်လီၤတဲာ်ဒီးအဲၣ်, တဘျီဘျီလၢတၢ်တဲဝဲပှၤ ဖုမ့ၢ်တီၢ်န့ၣ် အဝဲပာ်လီၤတဲာ်န့ၢ်ဝဲအဖိခွါလၢကျိတကျိာ်န့ၣ် ဟ့ၣ်လီၤက့ၤအဖိခွါန့ၣ်, တဲဒီးကဲဖိခွါ မ့ၢ်ဘၣ်ဃးလၢကျိတကျိာ်န့ၣ် ပၢ်တဲနကဘၣ်နီၣ် မ့ၢ်ဘၣ်လၢလါဒိၣ်လါပှဲၤန့ၣ် နကဘၣ်ကလီဒီးက့ၤ, ဒ်သိးလၢတၢ်သးသမူန့ၣ် တလိၣ်နဘၣ်ခးသံအီၤဘၣ်, ဆၣ်ဖိကီၢ်ဖိန့ၣ် နမ့ၢ်ခးန့ၣ် တဘၣ်အီၤတဂ့ၤ တလိၣ်ဘၣ်ခးဘၣ်, သူအီၤလၢ တၢ်လိၣ်ဘၣ်လီၤဒီး လၢတၢ်အၢတၢ်သီတၢ်ဝံတၢ်နါ, လၢနမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီန့ၣ် ကျိတကျိာ်အံၤလီၤ နကဘၣ်သူအီၤ အဝဲအပၢ်န့ၣ်တဲပၠးလၢတၢ်သိၣ်တၢ်သီ လၢတၢ်လုၢ်ထါလုၢ်ဖိသု, နတဲတဲဘၣ်ဃးလၢကျိတကျိာ်န့ၣ် အဂ့ၢ်အကျိၤတုၤလၢ ဝံၤလၢာ်ဝံၤစ့ခဲလၢာ်ခဲဆ့လီၤန့ၣ်န့ၣ်, အိၣ်ကဒီးဖဲန့ၣ်ပှဲၤနံၤပှဲၤသီလဲၣ်, နတၢ်တဲဝဲပှၢ်ဖုမ့ၢ်တီၢ်ဒုး ကစၢ်ဒုးပှၢ် ပကတဲလၢနီၢ်သးပှၢ်ဒုးဒီးတူၢ်ဝဲန့ၣ်လၢၤဆံးဘၣ်နီၤ, တဘျီန့ၣ်ဖုမ့ၢ်တီၢ်န့ၣ် ဘၣ်တနံၤန့ၣ် အဝဲပၠးထီၣ်ဝဲမိၢ်န့ၣ်, မိၢ်ကျိခိၣ်ဆၢၣ်လီၤပံၤနီၤ, ပှၢ်တၢ်တနံၤန့ၣ် ပှၢ်ဝဲလၢအဝဲသံဝဲတၢ်တနံၤန့ၣ် တၢ်တဲဝဲဘီၣ်သိၣ်တဒုန့ၣ်န့ၣ်, အဝဲန့ၣ်တီၢ်လီၤယံာ်လီၤနီၤ, ဘီၣ်သိၣ်တဒုန့ၣ်တီၢ်လီၤဒီး ဘီၣ်သိၣ်တဒုန့ၣ်ရံးလၢကစၢၢ်ချၢယံာ်လီၤ. ပှၢ်တုၤလၢဘီၣ်သိၣ်တဒုန့ၣ်ရံး ဖုမ့ၢ်တီၢ်ရံးလၢကစၢၢ်ချၢလီၤန့ၣ်န့ၣ်, ပှၢ်ဒံးဖိဖိလံၤဖိမါသ့ၣ်ညါလၢပှၢ်ပှၢ်ဒုးသံလံထံန့ၣ်, ပှၢ်နကွၢ်ဘူၣ်ဝဲလၢနၤ, ပှၢ်ပှၢ်ဟီၣ်ဒီးဟီၣ် ဟီၣ်ဒီးဟီၣ်န့ၣ်, နဟီၣ်တပှၢ်အၢန့ၣ် တၢ်တဲဝဲပှၢ်နတဲတသ့လၢၤဘၣ်, နီၢ်တၢ်မ့ၢ်သးပှၢ်သံဒုးနီၢ်ဟီၣ်ဘၣ်နာ်က့အီၤတဟဲက့ၤလၢၤဘၣ်ဒံးဧါ, အဃိန့ၣ်ဒီးသုသ့ၣ်န့ၣ် ပှၢ်ဟီၣ်မးတုၤလၢဟီၣ်ဘျဲဟီၣ်န့ၣ် မၤတဘၣ်ဘၣ်နၤ ပှၢ်ဘၣ်လဲၤမၤဂ့ၤမၤဝါက့ၤအီၤနၤ, ဒီးဘီၣ်သိၣ်တဒုလၢအကွၢ်လုၢ်ဖိဝဲန့ၣ်ဒီး အတၢ်သံညါမးဒီးတနံၤဃီန့ၣ်, ဒီးတုၤလၢပှၢ်လဲၤမၤဂ့ၤမၤဝါတဘျီဘျီန့ၣ်ဒီး ပှၢ်ခူၣ်လီၤဝဲအပူၤဖဲန့ၣ်, ဘူးလိာ်သးန့ၣ်, ဝဲဒၣ်ဒံးဖိဖိလံၤလၢ်ဒီးလဲၤထုကဖၣ်သးကမဲာ်န့ၢ်အီၤတၢ်ဝံၤ ပှၢ်ဘၣ်ဃးလၢ ဖုမ့ၢ်တီၢ်န့ၣ် တၢ်တဲဝဲအပျဲၢ်လၢအမၤလိဘၣ်ဝဲ တဝီသးပှၢ်ဖိခွါလၢညါတဂၤန့ၣ် အသံတနံၤနၤတၢ်ဟဲက့ၤ, ဟဲဒီးမဲာ်ထံလီၤမးလၢအဒူၣ်ဖိထၢဖိကျါနၤ, မၤဘၣ်လၢၤဘၣ် ပှၤသံဒီးပှၤဘၣ်က့ၤလီၤ. တဘျီဘျီန့ၣ် ပှၢ်မ့ၢ်လၢတဝီသးပှၢ်န့ၣ်, ပကတဲလၢတဝီသးပှၢ်ဖိခွါတဂၤန့ၣ်သုနၤ, ဟဲထံၣ်ဘၣ်လီၤက့ၤသးဒီး ပှၢ်န့ၣ်သူၣ်ခုသးခုဒုးသူၣ်ခုသးခုယ့ၣ်နီၤ, လၢထံၣ်ဘၣ်လီၤက့ၤသးန့ၣ် တၢ်မ့ၢ်သးလၢသူၣ်အုးသးအုးဒီးသူၣ်အုးသးအုးယ့ၣ်, ခီဖျိလၢသုသ့ၣ်သရၣ်န့ၣ်သံနၤဧၢ, တၢ်မ့ၢ်သးဒီးမၤတဘၣ်ဘၣ်, တုၤလၢပှၤမၤဂ့ၤမၤဝါခူၣ်လီၤဘၣ်ဘၢအဝံၤ, တဘျီန့ၣ်တဝီသးပှၢ်ဖိခွါန့ၣ်က့ၤ ဟါမၢ်ပၢၢ်, တဘျီန့ၣ်ကစၢ်ဖိခွါန့ၣ်အိၣ် ဟံးထီၣ်ဖီၣ်ထီၣ်က့ၤဝဲအပၢ်တၢ်ဂ့ၤတၢ်ဝါ, ဟံးထီၣ်ဖီၣ်ထီၣ်က့ၤအပၢ်မူအဒါန့ၣ်, တဟံးဖိဟံးမါဘၣ်, အဝဲန့ၣ်ဘီဝဲလၢခူကနၢၣ်ထံးပှၤကနၢၣ်ထံး, အိၣ်ဝဲတဂၤပှၤလီၤ. အဃိန့ၣ်ဒီး ဘၣ်ဃးလၢဖုမ့ၢ်တီၢ်ဒုး, ဒီးဘီၣ်သိၣ်တဒုန့ၣ်ဒီး, တုၤလၢခိၣ်လီၤဘၢ, ဒီးတဘျီန့ၣ်ဒီး ပှၤ ဒ်သိးလၢအဖိခွါန့ၣ် န့ၢ်က့ၤအတၢ်ဂ့ၤတၢ်ဝါလၢခံဒီး ပၢက့ၤဝဲလၢအစိၤအစိၤန့ၣ်လီၤ. အဃိန့ၣ်ဒီး ကဲနီၤ ဒီပုၢ်ဒီဝဲၢ်သ့ၣ် ဒီးပှၤဒိကနၣ်တၢ်ဖိသ့ၣ်တဖၣ်, ဘၣ်ဃးလၢဖုမ့ၢ်တီဒီး ကွၢ်လုၢ်ဖိဝဲ ဘီၣ်သိၣ်တဒုနီၤ, ဘၣ်ဃးလၢမိၤဆိဖးဒိၣ်ဖုမ့ၢ်တီန့ၣ် အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ. အဝဲဒုးဆူညါဒုးတအိၣ်လၢၤဘၣ်, အဖိခွါဒုးအဂ့ၢ်အကျိၤတအိၣ်လၢၤဘၣ်, အပူတအိၣ်လၢၤဘၣ်. အဃိန့ၣ်ဒီး အဝဲတဲန့ၣ်သုပူဖိတဖျၢၣ်ဒုးမၤသးပှၢ်နီၤ, ဖးထီဒုးဖးထီဘိညါက့ အိၣ်ဒီခီနၣ်ရံၣ်ဘျဲၣ်ညါ, နတဲန့ၣ်သုပူဖိန့ၣ်နီၤ, မ့ၢ်လီၤတိၢ်လီၤတဲာ် မ့ၢ်လီၤဖျဲးလီၤဟိကမူၤကမၣ်တလၢကၠီၤပှၤ, မ့ၢ်အိၣ်ဒီးဝံသးစူၤ အဃိန့ၣ်သးအိၣ်စံးဘျုးပှၤလၢကနၣ်တၢ်တဲဖိသ့ၣ်တဖၣ်, အဃိန့ၣ်ဒီး ပှၤလၢကနၣ်မ့ၢ်မုာ်သ့ၣ်တဖၣ်ဒီးနီၤ ဟ့ၣ်ဂံၢ်ဘါဘၣ် လၢကုမုၢ်ကျၢၤခီၣ်မုၢ်ကျၢၤသ့, ကိး like ကိး share ကိး subscribe သ့, အဃိန့ၣ်ပှၤလၢကနၣ်မ့ၢ်တမုာ်ဝဲလၢၤဒီး ဟ့ၣ်လီၤလၢကုမုၢ်ကျၢၤခီၣ်မုၢ်ကျၢၤသ့သ့လီၤ, ဟ့ၣ်လီၤလၢပှၤမဲာ်ထီၣ်ဂီၤနါထီၣ်ဂီၤသ့သ့လီၤ, ကိးလၢမဲာ်အီၤလဲၤပျဲၢ်အဘီၣ်သ့သ့လီၤ, ဘၣ်နီတမံၤဘၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤ ပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ. သးအိၣ်စံးဘျုးဘၣ်သုကိးဒံးနီၢ်ဂၤဒဲးလီၤ လၢတၢ်တမံၤဂ့ၤတမံၤဂ့ၤအဖီခိၣ်န့ၣ်, ဘၣ်ဃးဒီးလၢနီၢ်တဂီၤကဒီးန့ၣ် တသီကဒီးန့ၣ် ယကတဲန့ၢ်နသုလၢမိၤဆိတဖျၢၣ်. အဃိန့ၣ်ဒီး ဒီပုၢ်ဒီဝဲၢ်အါဒံအါဂၤန့ၣ် အိၣ်ပှၢ်အိၣ်ခိးကနၣ်ဝဲဒၣ်လၢ ပိာ်ယီၤမုၣ်, ပိာ်ယီၤမုၣ်နၤ, ဝဲပိာ်ယီၤမုၣ်ဒုးနီၤ အဝဲယဆိကမိၣ်တနွံညါန့ၣ် ကဟဲလီၤလီၤ. မုၢ် 4 နံၤဧါ, မုၢ် 5 နံၤဧါ, မုၢ် 3 နံၤဧါဖဲန့ၣ် ကလီၤလီၤ. အဃိန့ၣ်ဒီး ယပာ်လီၤန့ၢ်သုမိၤဆိတဖျၢၣ်န့ၣ် မ့ၢ်ဝံၤန့ၣ် ပိာ်ယီၤမုၣ်န့ၣ် ကလီၤလီၤ. ဖးခ့ယွၤစၢၤအသွဲၣ်အကတၢၢ်တဂၤသၢ အဃိန့ၣ်ဒီး တမံၤဂ့ၤတမံၤဂ့ၤ ပတၢ်ဆၢကတီၢ်န့ၣ်မ့ၢ်ဒၣ်ပှဲၤလီၤ. မ်ယွၤကဆိၣ်ဂ့ၤနသုကိးဒံးနီၢ်ဂၤဒဲးတက့ၢ်. တၢ်ဘျုးလီၤနီၤ.